ပစံးဘျုးကစၢ်ယွၤဒိၣ်နီၢ်မး, ဒီးကစၢ်အတၢ်မၤဂ့ၤပှၤ, ကစၢ်အဘျုးအဖှိၣ်တၢ်ဆိၣ်ဂ့ၤအသီလၢအအိၣ်ကတဲာ်ကတီၤသးလၢပဝဲသ့ၣ်တဖၣ်အဂီၢ်, ဒီးတကးဒံးဘၣ်, တနံၤညါအံၤ, ပသးခုစံးဘျုးကစၢ်ယွၤ လၢကစၢ်ဟ့ၣ်ကဒီးပှၤတၢ်မူအသါ, မုၢ်နံၤအသီဒီးတနံၤ, ဃုာ်ဒီးတၢ်ဆၢဒီးတၢ်ခွဲးဂံၢ်ယာ်ဘၣ်, လၢပကသုးဘူးဘၣ်ပသးဆူအိၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်သိးအံၤအဃိလီၤ. ဒီးပဝဲတနီၤအဂီၢ်ဒုန့ၣ်, ကမ့ၢ်ဝဲဒၣ် လၢတၢ်အိၣ်ကတဲာ်ကတီၤပသး ပကနုာ်လီၤဆူတၢ်ဖံးတၢ်မၤအဂီၢ်, ပဝဲတနီၤ ပအိၣ်တၢ်ဆိးတၢ်အလီၢ် ကမ့ၢ်ဝဲဒၣ်လၢ ဂီၤခီလၢဂီၤထၢၣ်သၢအဆၢကတီၢ်, ပဝဲတနီၤစ့ၢ်ကီး ကမ့ၢ်ဝဲဒၣ်လၢမုၢ်နၤခီအဆၢကတီၢ် ဒီးဟါခီအဆၢကတီၢ်လၢတၢ်ဖံးတၢ်မၤဝံၤဒီး ဟဲက့ၤအိၣ်ဘၣ်လၢဟံၣ်လၢဃီလၢတၢ်စံးဘျုးစံးဖှိၣ်က့ၤကစၢ်ယွၤ, အဃိဒီး လၢထံကီၢ်တၢ်ဆၢကတီၢ် တဒ်သိးလိာ်သးသ့ၣ်တဖၣ်အပူၤန့ၣ်ဒီး ပစံးဘျုးကစၢ်ယွၤ လၢကစၢ်ယွၤ မ့ၢ်တၢ်ဒ်သိးသိးလီၤ. တဆီတလဲနီတဘျီဘၣ်, မဟါမဆါ စိၤစိၤဃၣ်ဃၣ် ဒ်ကစၢ်မ့ၢ်တၢ်အလီၢ်လီၢ်အသိးန့ၣ် တနံၤညါအံၤ ပစံးဘျုးကစၢ်ယွၤ လၢအကတဲာ်ကတီၤန့ၢ်ကဒီးပှၤ လၢတၢ်အသီသ့ၣ်တဖၣ် လၢပဝဲကိးဒံနီၢ်ဂၤဒဲးအဂီၢ်အဃိလီၤ. တၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ဒီးပကစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်, ခီဖျိလၢတၢ်ကတိၤလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ဖံဖု, ယွၤအပှၤဂီၢ်မုၢ်ကိးဂၤဒဲး, ဒီးခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤ, တၢ်အိၣ်တၢ်ဆိး ထံပကီၢ်တၢ်ဆၢကတီၢ်မ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး, ပန့ၢ်ဘၣ်တၢ်ခွဲးလၢပကဆၢဂ့ၤဆၢဝါလိာ်သကိးဘၣ်ပသး အဃိဒီး တနံၤညါအံၤန့ၣ် ပဆၢဂ့ၤဆၢဝါဘၣ် ကိးဂၤဒဲး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီၤတီၤန့ၣ်တက့ၢ်. ဒီးသုကဒိးန့ၢ်ဘၣ် သးအတၢ်ဃူတၢ်ဖိး တၢ်မုာ်တၢ်ခုၣ် လၢတနံၤညါအံၤ တၢ်အိၣ်မူတၢ်လဲၤခီဖျိ လၢတၢ်ဆိကမိၣ် တၢ်ကူၣ်ထီၣ်ဖးလီၤ လၢတၢ်ဖံးတၢ်မၤသ့ၣ်တဖၣ်အပူၤတက့ၢ်န့ၣ်, တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖးထီၣ်ကစၢ်အကလုၢ်ကထါတတီၤ မ့ၢ်ဝံၤဒီး ပဘါထုကဖၣ်ကွဲမုာ်ကစၢ်ယွၤ, ဒီးပကစးထီၣ်ပတၢ်ဘူၣ်တၢ်ဘါတဘျီအံၤ ခီဖျိလၢတၢ်ထုကဖၣ်ကွဲမုာ်ကစၢ်ယွၤန့ၣ်လီၤ. တၢ်လၢယွၤန့ၣ် အကျဲလၢထီၣ်ပှဲၤထီၣ်လီၤ. ယွၤအကလုၢ်န့ၣ် ဘၣ်တၢ်ပှံၤအီၤလီၤ. မ့ၢ်ဝဲလၢကတီၤတဘ့ၣ် လၢကယဲၢ်ပှၤလၢအသန့ၤအသးလၢအီၤခဲလၢာ်လီၤ. အဂ့ၢ်ဒ်အံၤ, လၢယွၤအမဲာ်ညါန့ၣ် မ့ၢ်မတၤမ့ၢ်ကစၢ်တဂၤလဲၣ်. လၢပကစၢ်အဖီခိၣ်န့ၣ် မ့ၢ်မတၤမ့ၢ်လၢၢ်တဂၤလဲၣ်. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, စံးဘျုးကစၢ် ဒိၣ်နီၢ်မး, ဒီးကစၢ်ဧၢ, ပမ့ၢ်တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး နတၢ်အဲၣ်ပှၤ, ဒီးနတၢ်ပာ်လုၢ်ပာ်ပှ့ၤပှၤ, ဒီးနတၢ်ကတဲာ်ကတီၤလၢပဂီၢ်အံၤန့ၣ်ဒီး မ့ၢ်တၢ်လၢအလီၤဘီလီၤမုၢ် လီၤလိၢ်လီၤလး, ဒီးမ့ၢ်တၢ်လၢအလီၤဆီ လၢပပလၢၢ်ဘၣ်အီၤ လၢကျဲလၢပနၢ်တပၢၢ်အပူၤဒၣ်လဲာ်အဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်ဒီး မုၢ်နံၤအသီကဒီးတနံၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤစိၤကန့ၣ်တက့ၢ်. ကစၢ်ဧၢ, ဆၢကတီၢ်နၣ်ရံၣ်ခဲအံၤ တၢ်အဆိကတၢၢ်န့ၣ်ဒီး ပဒိးအးလီၤက့ၤပနီၢ်ခိနီၢ်သး တၢ်ခဲလၢာ်လၢကစၢ်အစုပူၤ, ကစၢ်သိပှၤဘီပှၤ, ဒီးကစၢ်ကအိၣ်ဒီးပှၤ လၢတနံၤညါအံၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်တက့ၢ်. ယွၤအပှၤဂီၢ်မုၢ်ကိးဂၤဒဲး လၢသုဘူးသးဆူကစၢ်အခီၣ်ထံးမဲာ်ညါ, အဝဲသ့ၣ်အတၢ်အိၣ်မူပဒိးအးလီၤလၢကစၢ်အစုပူၤ, ဃုာ်ဒီးတၢ်လၢအလိၣ်သ့ၣ်တဖၣ်ခဲလၢာ် ဒီးတၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ခဲလၢာ်, ပပာ်ထီၣ်လၢကစၢ်အလိၤလၢအဆိကတၢၢ်လီၤ. ကစၢ်ဧၢ, ဒ်န့ၣ်အသိးလီၤ. တနံၤအံၤလၢပတၢ်အိၣ်ဒီးကစၢ်, ပတၢ်ရ့ဒီးကစၢ်, ဒီးပတၢ်နုာ်လီၤသကိးဆူတၢ်ဘူၣ်တၢ်ဘါတကတီၢ်အံၤန့ၣ်ဒီး, သုတမ့ၢ်တၢ်လၢအဖျါလၢခိတဂ့ၤ, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤနီၢ်နီၢ် လၢဘၣ်ကစၢ်အသး, ဒီးကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီပူၤမၤစၢၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ဖံဖံလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးတကးဒံးဘၣ် တၢ်ထုကဖၣ်သကွံာ်ကညးလၢကဘၣ်တၢ်ဆူးတၢ်ဆါခဲလၢာ်စ့ၢ်ကီး, ကစၢ်သးညီတူၢ်လိာ် ဆိၣ်ဂ့ၤဘၣ်န့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection သ့ၣ်တဖၣ် မ့ၣ်အူ မ့ၢ်ဒၣ်တၢ်ပီးတၢ်လီသ့ၣ်တဖၣ်လၢဘၣ်ဆိးကါအီၤစ့ၢ်ကီးလီၤ. အဃိဒီး ပနၢ်ပၢၢ်အီၤခဲလၢာ်တသ့တန့ၢ်ဘၣ်. ကစၢ်ဧၢ, မ့မ့ၢ်နၤဒုးနနၢ်ပၢၢ်လီၤ. အဃိဒီး ဒိးအးလီၤလၢကစၢ်အစုပူၤ, ကစၢ်ကဆိၣ်ဂ့ၤဘၣ်တၢ်ပီးတၢ်လီတမံၤဒီးကိးမံၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤညါအံၤ ပဝဲကိးဒံးနီၢ်ဂၤဒဲး လၢပသူၣ်ပသးဆူကစၢ်အခီၣ်ထံးမဲာ်ညါလီၤ. တၢ်လၢပဟဲ ဒီးတၢ်လၢပက့ၤန့ၣ်ဒီး ကမ့ၢ်တၢ်လၢလီၤဆီလိာ်သး, ဒီးပမ့ၢ်ဟဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး တုၤမ့ၢ်ပက့ၤတစုန့ၣ်ဒီး ပသးကပှဲၤဒီးတၢ်စိတၢ်ကမီၤ, ပသးကပှဲၤဒီးသးလၢကစၢ်ကတဲာ်ကတီၤန့ၢ်ပှၤ, အဃိဒီး တနံၤညါအံၤပတၢ်အိၣ်မူ ပကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤ, ဆိၣ်ဂ့ၤမၤစၢၤန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပဝဲကိးဒံးနီၢ်ဂၤဒဲးအပူၤ, ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ထဲလၢခရံာ်မံၤအဃိ ပဃ့ဒီးပစံးဘျုးကစၢ်, ကွဲမုာ်ကစၢ်, ဖံးလီၤအးလီၤတၢ်ခဲလၢာ်လၢကစၢ်အစုပူၤလၢကစၢ်အလၤကပီၤအဂီၢ်ဒီး တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်ထါသးဝံၣ်တယုၢ်, ဒီးတနံၤညါအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 304 န့ၣ်လီၤ. ထါသးဝံၣ်သီနီၣ်ဂံၢ် 304, တၢ်တူၢ်လိာ်မုာ်ယဂီၢ်, တၢ်တူၢ်လိာ်မုာ်ယဂီၢ်, Welcome for me, 304 အိၣ်ဝဲဒၣ်သၢဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. ဒ်ထိၣ်လွံၢ်လၢပီၣ်လဲၣ် အိၣ်ယံၤဒီးအသွံၣ်န့ၣ်, ကစၢ်ယဟၣ်ဝ့ၤဝီၤယံၤဒီးနၤ, ဘၣ်ဆၣ်ဒီးကလုၢ်မုၢ် ကိးယၤဆူဟံၣ်လၢမုၢ်, ဖဲန့ၣ်တၢ်တူၢ်လိာ်မုာ်အိၣ်ယဂီၢ်, တၢ်တူၢ်လိာ်မုာ် လၢယကစၢ် တူၢ်လိာ်ယၤပှဲၤဒီးနံၤကမှံ, ဒ်ထိၣ်လွံၢ်သိး အိၣ်ဘှံးလၢနပူၤ, ဒီးထံၣ်တၢ်ပူၤဖျဲးလၢနပူၤ, ပူၤဖျဲးယဲၢ်လၢနပူၤ, ယွၤလၢသးကညီၤတၢ်, အိၣ်ဘှံးယဲၢ်ဒၣ်လၢအသးနါပှၢ်, နတၢ်အိၣ်မူဒီးယၤ, တၢ်ကပီၤမၤပှဲၤယၤ, တၢ်သးခုကမ့ၢ်ယတၢ်လီၤစိၤ, တၢ်တူၢ်လိာ်မုာ် လၢယကစၢ် တူၢ်လိာ်ယၤပှဲၤဒီးနံၤကမှံ, ဒ်ထိၣ်လွံၢ်သိး အိၣ်ဘှံးလၢနပူၤ, ဒီးထံၣ်တၢ်ပူၤဖျဲးလၢနပူၤ, ပူၤဖျဲးယဲၢ်လၢနပူၤ, ယတပျံၤကလံၤမုၢ်, လၢပီမ့ၢ်အိၣ်ဝးတြံၤယၤဘၣ်ဆၣ် ယကကွၢ်ထီၣ်ဆူထါ, ဖဲမုၢ်တလီၤနုာ်လၢ, လၢယသးပုၢ်သးဝံၣ်လၢသးခု တၢ်တူၢ်လိာ်မုာ် လၢယကစၢ်, တူၢ်လိာ်ယၤပှဲၤဒီးနံၤကမှံ, ဒ်ထိၣ်လွံၢ်သိး, အိၣ်ဘှံးလၢနပူၤ, နီၣ်ထံၣ်တၢ်ပူၤဖျဲးလၢနပူၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ဖံဖံသရၣ်မုၣ်လၢအဆှၢပှၤလၢတၢ်ဒ့, ဒီးယွၤအပှၤဂီၢ်မုၢ်ကိးဂၤဒဲး လၢမၤသကိးတၢ် လၢတၢ်စံးထီၣ်ပတြၢၤကစၢ်ယွၤ ခီဖျိထါသးဝံၣ်န့ၣ်လီၤ. ဒီးတနံၤညါအံၤန့ၣ် ပှၤလၢ က့ၤခီဟ့ၣ်နီၤအိၣ်သကိးပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီဒ်န့ၣ် မ့ၢ်ဒၣ် ပဖံဖံသရၣ်မုၣ်ဟဲလံနၤန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤဒီး ပဟ့ၣ်လီၤက့ၤ တၢ်ဆၢကတီၢ်လၢလၢပှဲၤပှဲၤ ဆူပဖံဖံသရၣ်မုၣ်အစုပူၤ လၢအဝဲဒၣ်က့ၤခီဟ့ၣ်နီၤ ဒီးအိၣ်သကိးပှၤ ဒီး ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိစံးဘျုးဘၣ်ကစၢ်ယွၤလၢဟ့ၣ်ယၤတၢ်ဆၢကတီၢ်ဒ်အံၤအသိးန့ၣ်လီၤ. စံးဘျုးဘၣ်စ့ၢ်ကီးဖိခွါသရၣ် ဒီးပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ် ကိးဒံကိးဂၤဒဲးလၢဃ့ၢ်ယၤခွဲးယာ် ဒ်သိးယကဟဲဆၢထၢၣ်လၢ ယွၤပှၤဂီၢ်မုၢ်သ့ၣ်တဖၣ်အမဲာ်ညါန့ၣ်လီၤ. သးအိၣ်ဆၢဂ့ၤဆၢဝါဘၣ်မိၢ်ပၢ်ဖံဖုသရၣ်သမါဒီပုၢ်ဝဲၢ်ကိးဂၤဒဲး လၢအိၣ်လၢသရိာ်ပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤ ထံဂုၤကီၢ်ဂၤ လီၤဘူးလီၤယံၤကိးဂၤဒဲး, လၢဂီၤလၢအဂ့ၤ, ဒီးနံၤလၢအဂ့ၤ, တနီၤနီၤနၤလၢအဂ့ၤ, တနီၤနီၤန့ၣ် ဟါလၢအဂ့ၤကိးဂၤဒဲးတက့ၢ်. မ်ယွၤ, မ်ကစၢ်ယွၤအဘျုးအဖှိၣ်အဆိၣ်ဂ့ၤ တၢ်ဆိၣ်ဂ့ၤထူၣ်တီၤ ဒိၣ်ဒိၣ်အါန့ၣ် ကလီၤဘၣ်လၢပဝဲကိးဂၤဒဲးအဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပှၤတနီၤနီၤတချုးတဒါလၢကဘူၣ်တၢ်ဘါတၢ်အဂီၢ်မ့ၢ်ဂ့ၤ, လၢတၢ်ဂ့ၢ်အမျိုးမျိုးကလုာ်မ့ၢ်ဂ့ၤ, ဘၣ်လဲၤဘၣ်က့ၤမ့ၢ်ဂ့ၤ, အဝဲသ့ၣ်တဖၣ်အဂီၢ်စ့ၢ်ကီး တၢ်ဆိၣ်ဂ့ၤတမံၤဃီစ့ၢ်ကီး ကလီၤဘၣ်လၢအဝဲသ့ၣ်အဂီၢ်စ့ၢ်ကီး ဆၢဂ့ၤဆၢဝါဘၣ်န့ၣ်လီၤ. တဂီၤညါအံၤ ယွၤကလုၢ်ကထါလၢပကဒုးသ့ၣ်နီၣ်ထီၣ်အီၤန့ၣ် ပသ့ၣ်ညါကိးဂၤဒဲးလီၤ. လၢစးထီၣ်လၢပှၤသးပှၢ်တုၤဖိသၣ်ဆံးဆံးဖိဒၣ်လဲာ်န့ၣ် ရူၢ်ဘၣ်ဝဲကိးဂၤဒဲး, ထီဘိစ့ၢ်ကီးပသုလၢပလိၣ်ဘၣ်အခါန့ၣ်န့ၣ်လီၤ. လၢပစံၣ်အဂီၢ်စ့ၢ်ကီးန့ၣ် လၢယပၢ်ထီဘိအဝဲသုဝဲ ဒ်အမီထိၣ်အသိးန့ၣ်လီၤ. အဝဲန့ၣ်မ့ၢ်ဖဲလဲၣ်န့ၣ် ဖဲဝံ ဖးထီၣ်လံာ်စီဆှံလၢ ဝံဟဘၣ်ကူၣ် 3 ဆၢဖိ 19, ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲထါစံးထီၣ်ပတြၢၤ 21 ဆၢဖိ 16, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. လံာ်စီဆှံအဖီခိၣ်အသိးန့ၣ် ယသးအိၣ်နီၤဖးယဲတၢ်နီၤဖးသၢတီၤန့ၣ်လီၤ. တၢ်နီၤဖးတၢတတီၤန့ၣ် မ့ၢ်ဝဲဒၣ် ပမ့ၢ်တပာ်ဂံၢ်ပာ်ဘါကစၢ်ယွၤဒီး ပကတုၤဆူတၢ်ဟးဂူာ်ဟးဂီၤလီၤ. တၢတတီၤန့ၣ်မ့ၢ်ဝဲဒၣ် ပမ့ၢ်တပာ်ဂံၢ်ပာ်ဘါလၢကစၢ်ယွၤ ပကတုၤဆူတၢ်ဟးဂူာ်ဟးဂီၤလီၤ. ခံတီၤတတီၤန့ၣ်မ့ၢ် တၢ်နီၤဖးခံန့ၣ်မ့ၢ်ဝဲဒၣ် ပမ့ၢ်ပာ်ဂံၢ်ပာ်ဘါလၢကစၢ်ယွၤန့ၣ် ပကမၤနၢၤတၢ်ခဲလၢာ်လီၤ. ပမ့ၢ်ပာ်ဂံၢ်ပာ်ဘါလၢကစၢ်ယွၤ ပကမၤနၢၤတၢ်ခဲလၢာ်လီၤ. လၢခံကတၢၢ်တဘီန့ၣ် တၢ်နီၤဖးသၢန့ၣ် ပမၤနၢၤတၢ်ခဲလၢာ်သ့လၢယွၤအဂံၢ်အဘါလီၤ. ပမၤနၢၤတၢ်ခဲလၢာ်သ့လၢယွၤအဂံၢ်ဘါလီၤ. ပထံၣ်ဘၣ်လီၤ လၢအပူၤကွံာ်တနွံလၢပထံလီၢ်ကီၢ်ပူၤပူၤ တၢ်လီၢ်တနီၤနီၤ ဘၣ်လၢကလံၤမုၢ်ဖးဒိၣ်လၢမိၢ်ဟၣ်, တနီၤနီၤဟံၣ်လီၤပူၤလီၤပီၤ, တနီၤနီၤဘၣ်ကီဘၣ်ခဲ တနီၤနီၤသံပှၢ်ဒၣ်လဲာ် တနီၤနီၤ ဟံၣ်ဃီသ့ၣ်တဖၣ်ဟးဂူာ်ဟးဂီၤလီၤပှီၢ် ဒီးအဝဲသ့ၣ် ဘၣ်ဟ့ၣ် ဘၣ်သံစ့ၢ်ကီးန့ၣ်လီၤ. ပထံၣ်ဘၣ်လီၤ လၢပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် လၢရခၢၣ်ကီၢ် လၢခၠီကီၢ် လၢ ချင်း စကဲၣ်တိုင်း သ့ၣ်တဖၣ်စ့ၢ်ကီး ပှၤသ့ၣ်တဖၣ် ဘၣ်ကီဘၣ်ခဲ တနီၤနီၤန့ၣ် ပှၤဟ့ၣ်ဒုးပလီၢ်စ့ၢ်ကီးတၢ်ကလံၤမုၢ်ကလီၤလီၤ. အဝဲကလံၤမုၢ်န့ၣ်ကဆူၣ်နၤန့ၣ်ဒံး ထံကထိဃီန့ၣ် နာ်က့ အဆၣ်တဖၣ်အဆၣ် ဘၣ်ဆၣ်သနာ်က့ တနီၤနီၤဒုးနာ်ဝဲ ဒီးတနီၤနီၤဒုး ဃ့ၢ်ပူၤဖျဲးဝဲ တနီၤနီၤဒုးလဲၤအိၣ်ဝဲလၢ ပှၤမၤတ့ၢ်ဃာ်တၢ်သဒၢအလီၢ် တနီၤနီၤဒုး လဲၤဒ်အကျိၤအကျဲဒၣ်ဝဲအဝဲသ့ၣ် ကတဲာ်ကတီၤပာ်စၢၤအသး ဘၣ်ဆၣ်သနာ်က့န့ၣ် ကလံၤမုၢ်ဆူၣ်တုၤဒၣ်လဲာ်န့ၣ် ပှၤဒီသဒၢအလီၢ် ပှၤပာ်တ့ၢ်ဃာ်တၢ်အလီၢ်သ့ၣ်တဖၣ်စ့ၢ်ကီး လီၤမုၢ်လီၤပှီၢ် ပှၤဘၣ်သံအိၣ်အါမး ပှၤတနီၤနီၤ ဟံၣ်ဃီဒၣ်လဲာ် လီၤဘူၣ်လီၤပှီၢ် ထံဒိၣ်နိသွါ ထံပ့ၢ်ထီၣ်လၢအပ့ၢ်လၢအတဆံးပျဲၢ် ပဝဲပှၤကညီသ့ၣ်တဖၣ် ပဃုလၢပသးသမူကပူၤဖျဲးအဂီၢ်အသိးန့ၣ် ဆၣ်ဖိကီၢ်ဖိတနီၤနီၤဒ် ပထံၣ်ဘၣ်လၢ ပမ့ၢ်ဖးလၢ Facebook မ့ၢ်ဂ့ၤ YouTube သ့ၣ်တဖၣ်မ့ၢ်ဂ့ၤ ဒ်ဂုၢ်သီသ့ၣ် ဂုၢ်ကျဲသ့ၣ် ဂုၢ်ထံသ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီး ဘၣ်ယိၣ်လၢအသးသမူ ကလီၤမၢ်ကွံာ်အဃိန့ၣ် အဝဲသ့ၣ် အိၣ်လၢဟံၣ်ခိၣ်ဒူ အိၣ်ခူ အိၣ်သဒၢတံၢ်ဃာ်လၢတၢ်လီၢ်ထီထီသ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လီၤ လၢခံကထိဃိးနံၣ် လါမ့ၤ 2 သီစ့ၢ်ကီး နာ်က့ အဝဲလီၤဘၣ်ကဒီး ဖဲန့ၣ်တခါန့ၣ် ဘၣ်လၢထံထၣ်စွ့တကပၤ ပှၤတနီၤနီၤအိၣ်လၢအခုၣ် တနီၤနီၤအဆီၣ်ဖးဒိၣ် တနီၤနီၤအိၣ်လၢအစံၣ်ပျီဖးလဲၢ် တနီၤနီၤအဘူးဖးဒိၣ် တနံၤတနံၤ အဝဲသ့ၣ်ပာ်တ့ၢ်ဃာ်အဘူးလၢအကထိကလး အိၣ်ဒီးအစုလီၢ်ခီၣ်ခိၣ်အတၢ်ထူးတၢ်တီၤအါမးလီၤ. ဘၣ်ဆၣ် ဖဲခံကထိဃိးနံၣ်လါမ့ၤ 2 သီ ကလံၤမုၢ်နာ်က့လီၤလၢတၢ်ဖျးမဲာ်အတီၢ်ပူၤန့ၣ် တၢ်သ့ၣ်တဖၣ်ဟးမုၢ်ဟါမၢ် ဒံမုၢ်ဒံဖျိးကွံာ်ခဲလၢာ်လီၤ. လံာ်စီဆှံပူၤပာ်ဖျါဝဲပှၤထူးပှၤတီၤတဂၤ အိၣ်ဝဲလၢစုလီၢ်ခီၣ်ခိၣ်အတၢ်ထူးတၢ်တီၤအါမးလီၤ. အါတုၤဒၣ်လဲာ်န့ၣ် အဝဲပာ်ဝဲအလီၢ်တတြီၤဘၣ်. ဒီးလၢတၢ်န့ၣ်အဃိ အဝဲမၤလီၤပှီၢ်ကွံာ် အတၢ်လီၢ်ဝဲန့ၣ်ဒီး အဝဲဘှီထီၣ်က့ၤတၢ်လီၢ်ဒိန့ၢ်ဒံးအလီၢ် အဆၣ်တဖၣ်အဆၣ် ပာ်ဖှိၣ်က့ၤဝဲအတၢ်ထူးတၢ်တီၤသ့ၣ်တဖၣ်အါဂီၢ်ဂီၢ် ဒီးစံးဝဲဒ်လဲၣ်. ယသးဧၢ, အိၣ်ဆိးအီၣ်အီဒီးမုၢ်လၢ်တၢ်တက့ၢ်. ဖဲန့ၣ်ကစၢ်ယွၤစံးဘၣ်အီၤဒ်လဲၣ်, ပှၤဟးဂီၤဖိဧၢ, ခၢမနၤကၢၣ်တၢ်ကဟံးန့ၢ်နသးသမူလီၤ. တုၤနုၤတစုတၢ်ဖိတၢ်လံၤတၢ်စုလီၢ်ခီၣ်ခိၣ် လၢနပာ်ဖှိၣ်ပာ်တံၢ်ဃီၤအီၤတဖၣ်န့ၣ် ကကဲလၢမတၤအတၢ်လဲၣ်. ကတိၤဒိ 22 ဆၢဖိ 1 တဲဒ်လဲၣ်. လၢခဲကဝီၤအကီၢ်န့ၣ် ကိၢ်ဂီၤတဂ့ၤ, အဂ့ၢ်ဒ်အံၤ, တၢ်ကမၤအသးလၢတနံၤအတီၢ်ပူၤန့ၣ် နတသ့ၣ်ညါဘၣ်. တၢ်စံးဝဲတဘျီ လၢ Germany tourist guide အိၣ်တဂၤ, အဝဲဟးထံဟးကီၢ် စှၤထံစှၤကီၢ်, တဘျီန့ၣ် အဝဲလဲၤထီၣ်ဝဲဒၣ် ကစၢၢ်လၢအထီကတၢၢ်ဒီး ကစၢၢ် Albert အဒီခိၣ်န့ၣ်လီၤ. ဖဲန့ၣ်အဝဲထံၣ်လိာ်အသးလၢပှၤကွဲးလံာ်တဂၤ, ဒီးပှၤကွဲးလံာ်တဂၤန့ၣ် သံကွၢ်သံဒိးအီၤ, တံၤသကိးဧၢ, နဟဲထီၣ်လၢကစၢၢ်တဖျၢၣ်အဖီခိၣ်အံၤန့ၣ် မတၤဆှၢနၤလဲၣ်. ဒီးအဝဲတဲဝဲဒ်လဲၣ်ဆိုတော့, တလိၣ်မတၤမးဆှၢယၤဘၣ်. အဂ့ၢ်ဒ်အံၤ, လၢယစုပူၤန့ၣ်အိၣ်လၢဟီၣ်ခိၣ်ဂီၤတဘ့ၣ်လီၤ. Map, လါညိၣ် map အိၣ်လီၤ. ဖဲယအဲၣ်ဒိးလဲၤတၢ်လီၢ်တတီၤဂ့ၤတတီၤဂ့ၤန့ၣ်, ယကွၢ်ဟီၣ်ခိၣ်ဂီၤအဝဲဒီး ယလဲၤသ့လီၤ. တလိၣ်မတၤမးဆှၢယၤဘၣ်. ဒီးတၢ်ဂ့ၢ်ဝဲန့ၣ်ပူၤကွံာ်အသးလၢခံ 2 နွံတီၢ်ပူၤ, 2 နွံန့ၣ် ပှၤထံၣ်ဘၣ်လၢ ဖဲမၢကပှၤ Germany လၢတဲတလိၣ်မးမတၤဆှၢယၤတဂၤန့ၣ်, အဝဲအစိာ်န့ၣ် ပှၤထံၣ်လၢလီၤတဲာ်သံလၢကစၢၢ်ဒီခိၣ်န့ၣ်လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ပသးသမူခါဆူညါ ပတၢ်လဲၤန့ၣ် ပကတုၤဆူတၢ်ဟးဂီၤ ဟးဂီၤဧါ, ပကလဲၤဆူ ပကဘၣ်ဘၣ်မညီဧါ, ပဘၣ်မုာ်ဘၣ်ခုၣ်ဧါန့ၣ် အိၣ်လၢကစၢ်အစုပူၤန့ၣ်လီၤ. ပကဘၣ်သန့ၤသးထီဘိလၢကစၢ် ပမ့ၢ်တဒိးန့ၢ် ပမ့ၢ်တပာ်ဂံၢ်ပာ်ဘါကစၢ်ယွၤန့ၣ်, ဒ်ပတၢ်နီၤဖးတၢတဲအသိး, ပမ့ၢ်တပာ်ဂံၢ်ပာ်ဘါကစၢ်ယွၤန့ၣ်, ပကတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဖဲလံာ်သးဝံၣ်အသီ 407, ဒီးဆှၢညါန့ၣ် အဝဲတဲဘၣ်ပှၤ တဲတစဲးန့ၣ် ယ့ၣ်ၡူးဆှၢယၤမုၢ်သးဒိၣ်မး, တမ့ၢ်ယဟးကမှံန့ၣ်ဘၣ်. ဖဲဒၣ်ယလဲၤဖဲဒၣ်ယအိၣ်, ယွၤဆှၢယၤလၢအစုသးဘိ. လၢခံတစဲးန့ၣ် တဲဝဲဒ်လဲၣ်, တဘျီဘျီလၢတၢ်မုာ်အလီၢ်, တဘျီဘျီလၢတၢ်ဖှီၣ်အလီၢ်, လၢထံဂၤနံၤ လၢကီၢ်အဂၤ, ထီဘိအစုဒၣ်ဝဲဆှၢယၤ. သၢဆၢတဆၢတဲဝဲဒ်လဲၣ်, ဟံးဃာ်ယစုကစၢ်ယွၤဧၢ, နမၤတၢ်လၢယအၢၣ်လီၤသၢ, ဖဲဒၣ်ယအိၣ်တပူၤလၢ်လၢ် ယသ့ၣ်ညါလၢနစုဆှၢယၤ. လၢ chorus န့ၣ် အဝဲဆှၢယၤ, အဝဲဆှၢယၤ, မ့ၢ်မးအဝဲဒၣ်အစုဒၣ်ဝဲဆှၢယၤ, ဂ့ၤလၢယလုၢ်အသးသပှၢ်အဂ့ၢ်ဒ်အံၤ အစုဆှၢယၤ. အဃိန့ၣ် အလီၢ်အိၣ်လၢ ပကဘၣ်လဲၤတၢ်လၢကစၢ်ယွၤ ပဘၣ်ဟံးဃာ်ကစၢ်အစုန့ၣ်လီၤ. လၢတၢ်နီၤဖးခံတီၤတတီၤန့ၣ်, ပမ့ၢ်ပာ်ဂံၢ်ပာ်ဘါလၢကစၢ်ယွၤ ပကမၤနၢၤတၢ်ခဲလၢာ်လီၤ. လၢ 2008 နံၣ် လါမ့ၤ 2 သီန့ၣ် ကလံၤမုၢ်လီၤဝဲ ဖဲထံထၣ်စွ့ ဒီးပှၤထံၣ်ဘၣ်လၢတၢ်လီၤမုၢ်လီၤပှီၢ်, ပှၤသံတၢ်ပှၢ်သ့ၣ်တဖၣ်အါဒိၣ်မး, ဒီးပှၤဘၣ်ကီဘၣ်ခဲစ့ၢ်ကီးအါဒိၣ်မးလီၤ. ဖဲန့ၣ်အကျါ သရၣ်တဂၤအဝဲတဲဝဲဒ်လဲၣ်, ဒီတနၤညါန့ၣ် ပစိာ်လီၤပမဲာ်တဘူၣ်ဘၣ်. ကလံၤအူ, တၢ်ဆူၣ်ထံဒိၣ်သ့ၣ်ကၤဝးကၤဟံၣ်လီၤပှီၢ်, တၢ်သထူၣ်သတြီဒိၣ်မး, ပကွၢ်လီၤပဃၢၤဃၢၤခံဃၢၤဃၢၤန့ၣ် ပတထံၣ်တၢ်နီတမံၤလၢၤဘၣ်. အိၣ်ဒၣ်ထဲတၢ်လီၤပူၤလီၤပှီၢ် သဝီဒီတဖျၢၣ်ညါစ့ၢ်ကီး, ပတံၤသကိးသ့ၣ်တဖၣ်, ပဟံၣ်ဖိဃီဖိသ့ၣ်တဖၣ်, ပတၢ်ဖိတၢ်လံၤသ့ၣ်တဖၣ် ပတထံၣ်လၢၤဘၣ်. မျးကယၤဃိးဆံဃၣ်ဃၣ်န့ၣ် တၢ်တအိၣ်လၢၤဘၣ်. ပကွၢ်သ့ၣ်မုၣ်သ့ၣ်ဒ့သ့ၣ်တဖၣ်အလၣ်စ့ၢ်ကီး ဒ်မ့ၣ်အူအီၣ်လီၤ အိၣ်တ့ၢ်တၢ်တပျ့ၤဖိတပျ့ၤဖိ, တၢ်အီၣ်တၢ်အီတနိၣ် တအိၣ်နီတမံၤလၢၤဘၣ်. ပမံစ့ၢ်ကီးတန့ၢ်လၢၤဘၣ်. ထဲဒၣ်ပထံၣ်န့ၣ်အိၣ်ဒၣ်ထဲ တၢ်ကီတၢ်ခဲဒိၣ်မးလီၤ. ထံလုၢ်ပၢတၢ်အဃိန့ၣ် ထံပူၤသ့ၣ်တဖၣ်ပှဲၤဒီးထံဟီ, အဝဲသ့ၣ်အဲၣ်ဒိးအိးထံဒၣ်လဲာ်န့ၣ် အိးထံ, ထံသ့ၣ်တဖၣ်ဟီၣ်ဟိအိၣ်ဝဲတန့ၢ်ဘၣ်. အဝဲအဂီၢ်န့ၣ် အဝဲတဲဝဲဒ်လဲၣ်, ယကအိၣ်မူဆူညါအဂီၢ်စ့ၢ်ကီး တသ့နီတစဲးဘၣ်, တသီအဂီၢ်စ့ၢ်ကီး ကအိၣ်နီတစဲးဘၣ်. အတၢ်မုၢ်လၢ် အိၣ်ဒၣ်ထဲယွၤ, ဒီးဘၣ်ဃ့ဘါထုကဖၣ် ကစၢ်ယွၤကအိၣ်ဒီးအီၤ ဆူစီဆှံကဆၢအီၤန့ၣ်လီၤ. ဖဲန့ၣ် ယပုၢ်အသနါ သရၣ်ပံယၤမ့ၣ် အဝဲမ့ၢ်ပှၤတဂၤလၢအမၤစၢၤတၢ်အိၣ်ဖှိၣ်သရၣ်, တၢ်လၢတၢ်အိၣ်ဖှိၣ်ပူၤ ပှၤဆူးပှၤဆါမ့ၢ်ဂ့ၤ, ပှၤဆိးက့မ့ၢ်ဂ့ၤ, ဖဲအတၢ်သ့ဖိအိၣ်ဒီး လဲၤဆဲးန့ၢ်ဝဲကသံၣ်ဖီၣ်ဖိ, ဒုးအိၣ်ဝဲကသံၣ်ဖီၣ်ဖိ, အလီၢ်မ့ၢ်အိၣ်လၢမ့ၢ်လိၣ်လဲၤဆ့ကၤ အဝဲလဲၤဆှၢဝဲ, မ့တမ့ၢ် မ့ၢ်ဘၣ်လဲၤဆူ ဝ့ၢ်ဖီခိၣ်, မ့ၢ်ဘၣ်လဲၤခိးဝဲန့ၣ် လဲၤခိးဝဲ, အနီၢ်ကီၢ်အတၢ်သ့တၢ်ဘၣ်တမ့ၢ်အိၣ်ဒီးအါအါစ့ၢ်ကီးဘၣ်. ဘၣ်ဆၣ်သနာ်က့အတၢ်သးအိၣ်, ဒီးအတၢ်အဲၣ်ဘၣ်ဒူဖိသဝီဖိ ပှၤလၢအဘၣ်ကီဘၣ်ခဲသ့ၣ်တဖၣ် မၤစၢၤဝဲလီၤ. န့ၣ်အဝဲဒီးလၢခံ အဝဲဟဲတုၤဒီး တၢ်မူးတၢ်ခုၣ်အဆၢကတီၢ်န့ၣ် အဝဲဟဲဟးဆူဟံၣ် ဖဲန့ၣ်ခါယအိၣ်လၢဝ့ၢ်တကူၣ်လီၤ, အင်းစိန်လီၤ. အဖဲန့ၣ် အဝဲတဲဝဲ အမါဧၢ, တၢ်ကလံၤမုၢ်လီၤအခါန့ၣ်မး ပပျံၤအါအံၤလီၤဒဲး. န့ၣ်ယတဲအီၤ နလဲၤဃ့ၢ်ဖဲလဲၣ်န့ၣ်, အ့ဒဲးလီၤ, ကဟဲသးဟါခီန့ၣ်ဒဲး ကလံၤဖိဟဲကသုၣ်ကသုၣ်ဖိ, လၢခံနၤလီၤနၤလီၤ လၢခံကတၢၢ်ဆူၣ်လီၤအဃိန့ၣ် ပဘၣ်ဃ့ၢ်ထီၣ်ဆူ ကစၢၢ်ဖိ တၢ်ဒီခိၣ်ဖိမး, တၢ်ဒီခိၣ်ဖဲန့ၣ်န့ၣ် တၢ်ဘါယွၤကၠိသရိာ်အိၣ်တဖျၢၣ်ဒဲး, ပဝဲဒီသဝီညါပလဲၤဃ့ၢ်ဖဲန့ၣ်ဒဲး, ပလဲၤအိၣ်ကဒုဖဲန့ၣ်ဒဲး. ယပာ်တ့ၢ်ခါတနံၤအဂီၢ် ဘူးအတီၢ် 50 ဘိဘၣ်ဒဲး, လီၤထွံလၢထံကျါဒဲး. န့ၣ်တဲနမၤဒ်လဲၣ်, နကမၤဒ်လဲၣ်စ့ၢ်, အိၣ်ဒီးကစၢ်ယွၤဆှၢယၤဒဲး, ယၤယဘၣ်ကီဘၣ်ခဲထဲန့ၣ်လီၤ, ပှၤတနီၤနီၤဘၣ်ကီဘၣ်ခဲနၤန့ၣ်ယၤ, တနီၤနီၤဒၣ်အိၣ်တဆူၣ်အိၣ်ချ့, တနီၤနီၤစူးကၤခီၣ်ကၤ, တနီၤနီၤ လိၣ်တၢ်မၤစၢၤ, နၤန့ၣ်ယၤအိၣ်ဒံးဒဲး. အဃိယမၤစၢၤဘၣ် အဝဲသ့ၣ်တဖၣ်အဃိန့ၣ် ယသူၣ်ခုသးခုဒိၣ်မးလီၤ. အဝဲကတိၤတဘၣ် အဝဲ ပဝဲပသူၣ်အုးသးအုးဒီးပသးတမုာ် အဝဲနီၢ်မးလၢတၢ်သူၣ်ခုသးခုတၢ်သူၣ်ဖှံသးညီအပူၤ, အဝဲပူၤဖျဲးဒီးကစၢ်ယွၤအစုစီဆှံဆှၢအီၤ, အဝဲတသံတပှၢ်ဘၣ်, အဝဲဒီမါဝၤဖိခံဂၤန့ၣ် အိၣ်ဘၣ် အိၣ်မူဘၣ်ဒံးတုၤခဲအံၤအဃိန့ၣ် အဝဲအသးခုလၢတၢ်သူၣ်ခုသးခု အဝဲတဲဝဲလီၤ. အီ ဒိသူၣ်ဒိသး, အဝဲမ့ၢ်ပှၤတဂၤလၢ အဲၣ်အဲၣ်အပှၤကလုာ်, အဲၣ်ထံဖိကီၢ်ဖိ, အဲၣ်ဒူသဝီ, အဲၣ်အတၢ်အိၣ်ဖှိၣ်ဖိမးလၢယသးညါကဲလီၤတံၢ်န့ၣ်. ဖဲန့ၣ်အခါစ့ၢ်ကီး ပအိၣ်ဒၣ်လၢအင်းစိန် ယအိၣ်လၢယဝဲၢ်ဟံၣ် ယဖိခွါအဖၣ်အီၤန့ၣ် အဝဲဘၣ်ပလဲၤမၤတၢ်လၢဖးအံၤဒီး သရၣ်မုၣ်အီၤဖဲန့ၣ်အခါ အဝဲထီၣ်ဝဲဒၣ် လံာ်စီဆှံကၠိစိၤကၠိပျၢ်အခါ အဝဲလဲၤအိၣ်သကိးအပၢ် အဝဲသ့ၣ်စ့ၢ်ကီးဘၣ်လဲၤအိၣ်ဝဲလၢ အဟံၣ်ဖီခိၣ် အဝဲအိၣ်ဝဲတန့ၢ် ဘၣ်လဲၤအိၣ်လၢဟံၣ်ဖိတဖျၢၣ် ဟံၣ်ဖိလၢအဘှီထီၣ်သီသီဖိန့ၣ် တဝံၤဒံးဘၣ်, အိၣ်ဒၣ်အမူဒီးအကၤဖိ, ဘၣ်လဲၣ်အိၣ်ခူသူၣ်မးလဲၣ် ကလံၤမုၢ်ဆူၣ်အဝဲသ့ၣ် အဆီၣ်ညါအိၣ်စ့ၢ်ကီး အိၣ်ထဲသခီၣ်မုၢ်ဒီး ကလံၤမုၢ်လၢဝံၤအီၤကွၢ်န့ၣ် ကသခီၣ်အသၣ်သ့ၣ်တဖၣ် ပှဲၤဆီၣ်တဖျၢၣ်, မး ဂံၢ်ဝဲအဖျၢၣ်တဘၣ်လၢၤဘၣ်. ပဝဲပနီၢ်ကစၢ်ဝဲပအိၣ်လၢအင်းစိန် ဒီးကလံၤဘါဒီး ပခီၣ်မူသရၣ်လၢ်တၢ်လၢ်, ပတြီသ့ၣ်တဖၣ်ကၤတၢ်ကၤ, ဒီးဘီယဖိခွါခံဂၤတဂၤဖဲန့ၣ်ခါ အဝဲအိၣ်ဒံးဒၣ်အတီၢ် 10 ဖျၢၣ်, အဝဲတဲအမိၢ် တၢ်ခဲလၢာ်န့ၣ် တမ့ၢ်ထဲပဟံၣ်ဘၣ်န့ၣ် ပှၤဟံၣ်လၢဒ်လဲၣ်စိၤ မ့ၢ်လီၤ ပကွၢ်ထီၣ်တဘျီ ဟံၣ်သ့ၣ်တဖၣ် ခိၣ်ဒူတနီၤနီၤ သူၣ်ပျါသရၣ်န့ၣ် ခိၣ်ဒူသ့ၣ်တဖၣ် ဝ့ၤဝီၤအသးလၢကျဲဖီခိၣ်တဘျီ, ဘၣ်ယိၣ်ထဲကဘၣ်နၤတဘျီ ကဘၣ်ဒိဘၣ်ထံးအဂီၢ်, ပတဒုးမၢဖိဒံဖိသၣ်သ့ၣ်တဖၣ်ဟးထီၣ်, ကွၢ်တၢ်ခဲလၢာ်လီၤမုၢ်လီၤပှီၢ်လီၤသးအုးလီၤ သးဟးဂီၤဒိၣ်မးလီၤ. အဝဲတဲအမိၢ်အံၤ တၢ်တဘျီညါအံၤဒီး ပမ့ၢ်လဲၤစ့န့ၣ် ပှၤဆါတၢ်ကမ့ၢ်ကအိၣ်တ့ၢ်မးဒီး ပကလဲၤပှ့ၤဒံးဃာ်ခီၣ်ဆွဲ, မၤမါခီၣ်ဆွဲ ယယၤခီၣ်ဆွဲဘၣ်, ပကချီအီၣ်ဒၣ်ဝဲန့ၣ်လီၤ. ယသ့ၣ်နီၣ်ထီၣ်ဒံး ယဖိခွါတဲဒ်န့ၣ်, အံၤတၢ်ခဲလၢာ်န့ၣ် တၢ်လီၤဘူၣ်လီၤဘီၣ်တဘျီ တၢ်သူၣ်အုးသးအုးဖဲန့ၣ်အခါန့ၣ်လီၤ. ဖဲဝံပှၤဃဘးကူာ်အစိၤအဆၢကတီၢ်စ့ၢ်ကီး ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဃံးတၢ်စ့ၤ တၢ်ဖှီၣ်တၢ်ယာ်န့ၣ်လီၤ. ဘၣ်ဆၣ် ဝံဃဘးကူာ်အနီၢ်ကစၢ်ဒၣ်ဝဲအသးတဟးဂီၤဘၣ်. ဝံဃဘးကူာ် 3 အဆၢဖိ 17 တုၤ 19 န့ၣ်တဲဝဲဒ်လဲၣ်. ချၢၣ်ဒၢမ့ၢ်တဆှၢဘၣ်ဘၣ်ဆၣ်, တၢ်သၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢၢ်ပူၤဘၣ်ဆၣ်, ယသုးကပိာ်ယသးကဝးလၢ ယွၤယကစၢ်မ့ၢ်ယဂံၢ်ယဘါလီၤ. အခီပညီန့ၣ် တၢ်မနုၤမးတအိၣ်လၢၤဘၣ်ဆၣ်သနာ်က့န့ၣ် ကစၢ်ယွၤမ့ၢ်အိၣ်န့ၣ်လၢပှဲၤဝဲလီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, မ့ၢ်ပသန့ၤပသးလၢမနုၤလဲၣ်. မ့ၢ်ပသန့ၤသးလၢပဂံၢ်ပဘါဧါ. မ့တမ့ၢ်လၢပနီၢ်ခိ ဒီးပတၢ်ထူးတၢ်တီၤ ပတၢ်ဖိတၢ်လံၤသ့ၣ်တဖၣ်အဃိဧါ. တၢ်သ့ၣ်တဖၣ်မ့ၢ်လီၤမၢ်ဝဲခဲလၢာ်န့ၣ် ပတၢ်မုၢ်လၢ်သ့ၣ်တဖၣ်ကဟါမၢ်လီၤ. လၢတၢ်န့ၣ်အဃိ ဒ်ဝံဃဘးကူာ်တဲဝဲအသိး ပဘၣ်ပာ်ဂံၢ်ပာ်ဘါကစၢ်ယွၤအသိးန့ၣ် ပဝဲကိးဂၤဒဲး ဒ်အဝဲပာ်ဂံၢ်ပာ်ဘါကစၢ်ယွၤအသိးန့ၣ် ပဝဲကိးဂၤဒဲး ပကပာ်ဂံၢ်ပာ်ဘါကစၢ်ယွၤန့ၣ်တက့ၢ်. လၢခံတတီၤန့ၣ် တၢ်နီၤဖးသၢတတီၤန့ၣ် ပမၤနၢၤတၢ်သ့ခဲလၢာ်လၢယွၤအဂံၢ်ဘါလီၤ. တၢ်ခဲလၢာ်မ့ၢ်လီၤမၢ် မ့ၢ်ဟါမၢ် မ့ၢ်တအိၣ်လၢၤဘၣ်ဆၣ်သနာ်က့န့ၣ် မ့ၢ်ကစၢ်ယွၤမ့ၢ်အိၣ်န့ၣ် ပမၤနၢၤတၢ်သ့ခဲလၢာ်လၢယွၤအဂံၢ်ဘါလီၤ. ဖဲလံာ်စီဆှံပူၤပထံၣ်ဘၣ်လီၤ ပှၤဖလံၡသးဖိအသုးမုၢ်အပူၤန့ၣ် သုးဖိလၢအဖျဲးကတၢၢ်အိၣ်တဂၤလီၤ. အဝဲမံၤမ့ၢ်ဝဲဒၣ် ဒ်ပဝဲကိးဂၤဒဲးပသ့ၣ်ညါလၢ ဖိသၣ်သ့ၣ်တဖၣ်စ့ၢ်ကီးသ့ၣ်ညါလၢ စီၤကၤလံယၤန့ၣ်လီၤ. အဝဲန့ၣ်အဂီၤထီဃုပျၢ်တထါ ဒီးအသုးဖိ မ့ၢ်သုးဖိလၢအဂံၢ်အဘါဆူၣ်ဒိၣ်မး အဝဲလဲၤဆူစီၤပၤစီၤစီလူးအအိၣ် အသုးမုၢ်ဂီၢ်မုၢ်အအိၣ်ဒီးတၢ်တၢ် ဒ်သိးကဆှၢလီၤပှၤတဂၤလၢကဒုးတၢ်ဒီးအီၤလီၤ. အဝဲတဲဝဲဒ်လဲၣ်, ပှၤအဝဲန့ၣ်မ့ၢ်နၢၤယၤဒီး ယကလဲၤကဲအကုၢ်, မ့မ့ၢ်ယမ့ၢ်နၢၤသုတခီန့ၣ်ဒုး သုကဘၣ်ကဲယကုၢ်လီၤ. စီၤပၤစီၤစီလူးအသုးဖိတဖၣ်ပျံၤတၢ်, ဒီးတအဲၣ်ဒိးဒုးတၢ်ဒီးအဂီၢ်ဘၣ်. ဘၣ်မနုၤလဲၣ် စီၤကၤလံယၤန့ၣ် အနီၢ်ထီ, အလီၢ်ကစၢ်စ့ၢ်ကီးလီၤပျံၤ, အကလုၢ်စ့ၢ်ကီးဖးဒိၣ်ဖးသွါ, အဝဲအဖှီၣ်တဂၤအနးဒီးအဘီသ့ၣ်တဖၣ်စ့ၢ်ကီးဖးဒိၣ်ဖးသွါ, အဃိန့ၣ် ပှၤကိးဂၤဒဲး စီၤစီလူးအသုးမုၢ်ဂီၢ်မုၢ်တဖုန့ၣ် ပျံၤကိးဂၤဒဲး ပှၤတဂၤမးတဲထီၣ်တၢ်တဘူၣ်ဘၣ်. အဖဲန့ၣ်အခါန့ၣ် စီၤဒၤဝံးဖိန့ၣ် အပၢ်မၢအီၤ ကဘၣ်လဲၤဆှၢန့ၢ်အဝဲၢ်သ့ၣ်တဖၣ်ကိးဆူ တၢ်ဒုးသုးပျီပူၤလီၤ. အဝဲၢ်သ့ၣ်တဖၣ်လဲၤမၤတၢ်လၢ စီၤစီလူးအသုးမုၢ်အပူၤလီၤ. အဃိန့ၣ် စီၤဒၤဝံးလဲၤဝဲလီၤ. လဲၤဝဲဒီးနၢ်ဟူဝဲ ပှၤတဲတၢ်ဒ်န့ၣ်တဘျီဃီန့ၣ် အဝဲ လၢအသးပူၤန့ၣ် အဝဲထံၣ်ဝဲသုးဖိတဖၣ် ကလဲၤဒုးတၢ်လၢစီၤကၤလံယၤန့ၣ် တအိၣ်နီတဂၤဘၣ်, အဝဲသ့ၣ်ပျံၤတၢ်လီၤ. ဘၣ်ဆၣ်အဝဲတဲထီၣ်ဖျဲးဝဲဒ်လဲၣ်စ့ၢ်ဒီး, ယကလဲၤဒုးတၢ်လၢစီၤကၤလံယၤလီၤ. ဘၣ်ဆၣ်ဒီးစီၤပၤစီၤစီလူးသံကွၢ်အီၤ, နၤနမ့ၢ်ပှၤသးစၢ်လီၤ. နအိၣ်ဝဲဒၣ်ဆံးဆံးဖိလီၤ. နကလဲၤဒုးစီၤကၤလံယၤဒ်လဲၣ်. ပစီၤဒၤဝံးစံးဆၢဝဲဒ်လဲၣ်. ကစၢ်ယွၤကမၤစၢၤယၤလီၤ. အဖဲန့ၣ်စီၤစီလူးဟ့ၣ်လီၤစီၤဒၤဝံးအကူအသိး, ဒီးခိၣ်ကူၣ်ဒီးနးသ့ၣ်တဖၣ် ဒ်သိးကဒီသဒၢတၢ်ဒီးကလဲၤဒုးတၢ်လၢစီၤကၤလံယၤန့ၣ်လီၤ. ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် ဃၢလၢစီၤဒၤဝံးအဂီၢ်အဃိန့ၣ်, အဝဲဟ့ၣ်က့ၤဝဲစီၤစီလူး, မ့မ့ၢ်အဝဲတခီလဲၤဝဲဆူထံကျိနံၤ, ဒီးအဝဲထၢနုာ်ဝဲလၢၢ်ဘျ့ယဲၢ်ဖျၢၣ်, ဒီးလဲၤစိာ်ဝဲအနီၣ်ဘျုး, ဒီးလဲၤတၢ်ဝဲစီၤကၤလံယၤ လၢကဒုးထီၣ်အီၤန့ၣ်လီၤ. တဲဘၣ်ဝဲ စီၤကၤလံယၤဒ်လဲၣ်, စီၤဒၤဝံးတဲဘၣ်ဝဲစီၤကၤလံယၤဒ်လဲၣ်, နဟဲဆူယအိၣ်န့ၣ် လၢနးအအိၣ်ဘီအိၣ်ဘၣ်ဆၣ်, မ့မ့ၢ်ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤ ယကစၢ်ယွၤအမံၤစီဆှံန့ၣ်လီၤ. အဖဲန့ၣ်တဘျီဃီန့ၣ် စီၤကၤလံယၤတဘျီအသူၣ်ဒိၣ်သးဖျိး, အဝဲအီၤန့ၣ်စဲးဃီၤဝဲ အဝဲတၢ်တၢ်ဝဲ, ပှၤဒ်သိးကဟဲဒုးတၢ်လၢအီၤ, တၢ်ဖိဆံးဆံးဖိတဂၤန့ၣ် ဟဲအၣ်တူၢ်အီၤ ဟဲစဲးဃီၤအီၤ ကတဲဝဲ ဟဲတၢ်အီၤန့ၣ်, အဝဲအသးဒိၣ်ဆူၣ်ဆူၣ်တဘျီဃီန့ၣ် အဝဲဃ့ၢ်ဆူစီၤဒၤဝံးအအိၣ်ဒ်သိးအကဒုးတၢ်လၢအီၤလီၤ. ဖဲန့ၣ်အခါန့ၣ် စီၤဒၤဝံးထၢနုာ်လၢၢ်ဘျ့ဖိတဖျၢၣ်လၢအနီၣ်ဘျုးပူၤ, အဝဲဝ့ၤဝါဝ့ၤဝါဝ့ၤဝါတဘျီ, ဖဲအသဟီၣ်ဆူၣ်ခါန့ၣ် အဝဲခးလီၤဝဲဆူစီၤကၤလံယၤအအိၣ်လီၤ. အဖဲန့ၣ်လဲၤဘၣ်ဝဲစီၤကၤလံယၤအခိၣ်တူသးကျိၤလိၤဖဲန့ၣ်, အဝဲသ့ၣ်တဖၣ်န့ၣ် ကၢၢ်တံၢ်ဃာ်ခိၣ်သလုး သးခမး, သနာ်က့တၢ်လီၢ်ဖိတတီၤန့ၣ် အိၣ်ဖျါထဲအခိၣ်တူသးဖိလီၤ. အဝဲန့ၣ်န့ၣ်စီၤဒၤဝံးအလၢၢ်ဖိတဖျၢၣ်န့ၣ် လၢၢ်ဘျ့ဖိတဖျၢၣ်န့ၣ် လၢသဟီၣ်ဆူၣ်ဆူၣ် လဲၤဘၣ်ဝဲအခိၣ်တူသးလိၤလိၤတဘျီ အဝဲလီၤဃံၤအီထီၣ်လၢအသးန့ၣ်လီၤ. ဝံၤဒီးစီၤဒၤဝံး လဲၤဖီၣ်လီၤနးဖးဒိၣ်တဘ့ၣ် ဘၣ်စိာ်ဝဲဒီးကျီကွံာ်အဂီၢ်န့ၣ်လီၤ. မ့ၢ်လၢစီၤဒၤဝံးသန့ၤအသးလၢယွၤအဃိန့ၣ် ကစၢ်ယွၤဟ့ၣ်အီၤတၢ်မၤန့ၣ်လီၤ. တဘျီလၢသဝီပူၤ ပှၤသးစၢ်အမံၤအိၣ်ဝဲတဂၤ အမံၤဝဲစီၤကညီဂ့ၤ, အဝဲမ့ၢ်ဖိတဂၤလၢအသးဆးအနါလိၤ, ဒီးအိၣ်ဒီးအမိၢ်သးပှၢ် လုၢ်အီၣ်လုၢ်အီဝဲအမိၢ်သးပှၢ်, ဟးဃုန့ၢ်ဝဲတၢ်ဒိးတၢ်လၣ် တၢ်သူတၢ်သၣ် သ့ၣ်မုၢ်သ့ၣ်ဒ့ဖိသ့ၣ်တဖၣ်ဒီး အဝဲဆါဝဲ ဒိးမံန့ၢ်ဝဲ စ့ပှ့ၤန့ၢ်ဝဲအမိၢ် တၢ်အီၣ်တၢ်အီသ့ၣ်တဖၣ် ဃုသ့ၣ်သိသ့ၣ် ပသဲသးသ့ၣ်ဒ်စါမ့ၢ် လၢအတၢ်အိၣ်မူပူၤထီဘိန့ၣ် အဝဲပာ်ဒိၣ်ကစၢ်ယွၤ, ဒီးကစၢ်ယွၤဆိၣ်ဂ့ၤလၢအတၢ်အိၣ်မူပူၤတတီၤဘၣ်တတီၤထီဘိန့ၣ်လီၤ. တနံၤန့ၣ် ကဆီမံၤတဒု ဟဲဆူအဝဲသ့ၣ်အသဝီကပၤဒီး ကဟးမၤဟးဂီၤတၢ်, အတၢ်သူတၢ်သၣ်သ့ၣ်တဖၣ် ပှၤသူၣ်တံၢ်ဃာ်ဘုအိၣ်ဃူအိၣ်, တၢ်သူတၢ်သၣ်သ့ၣ်တဖၣ် ဟးမၤဟးဂီၤဝဲ, ဟးဝဲဟဲက့ၤဝဲတဘျီတဘျီတဘျီဒ်န့ၣ် အဘျီအါဒီးသဝီဖိသ့ၣ်တဖၣ် အတၢ်လီၤစုလီၤပလ့ၤ လီၤပီၢ်လီၤဃူအါလီၤန့ၣ် သဝီဖိသ့ၣ်တဖၣ်စ့ၢ်ကီးအသးဖှီၣ်ဒိၣ်မးလီၤ. ဘၣ်တနံၤ စီၤကညီဂ့ၤဖိန့ၣ် အဝဲတဲဝဲဒ်လဲၣ်ဆိုတော့ ပမ့ၢ်ပျံၤတၢ်ထီဘိ ပမ့ၢ်အိၣ်ဒၣ်ဒ်န့ၣ်န့ၣ် လၢပသးသမူစ့ၢ်ကီး လၢခံန့ၣ် အဝဲကဟဲမၤတံာ်တာ် ကမၤဟးဂီၤပှၤ ဒီးကကဲထီၣ်တၢ်ကီတၢ်ခဲလီၤ. တၢ်အဃိန့ၣ် ပကဘၣ်လဲၤဒုးကဆီလီၤ. ဒီးပှၤတဲအီၤ ကဆီန့ၣ်ဖးဒိၣ်အံၤန့ၣ် နကဒုးဒ်လဲၣ်. အဝဲတဲ တဘၣ်ကိၢ်တဂ့ၤ, ယနီၢ်ကစၢ်ယမၤတသ့ဘၣ်ဆၣ်သနာ်က့န့ၣ် ကစၢ်ယွၤမၤသ့လီၤ. ကစၢ်ယွၤမၤဝဲသ့လီၤ. အဝဲဃ့ကဘါထုကဖၣ်တၢ် လၢကဒုးတၢ်လၢကဆီဝဲအံၤ, ကစၢ်ယွၤကဟ့ၣ်အီၤအဂံၢ်ဘါ တၢ်အိၣ်ဆူၣ်အိၣ်ချ့, ဒီးအဝဲ စးထီၣ်ဒုးကဆီလီၤ. အဝဲမၤဒ်လဲၣ်ဆို အဝဲလဲၤဆူဝ့ၢ်အချၢ, သဝီအချၢ, ထီၣ်ဝဲလၢသ့ၣ်တထူၣ်အလိၤ, ဒီးခိးဝဲကဆီမံၤကဟဲအကျဲ, ဖီၣ်တံၢ်ဃာ်ဝဲဒၣ် ဒီဖိဒီတဘ့ၣ်, ဒီးတယံာ်ဘၣ်ဒီးကဆီမံၤ အဝဲအဟၢဖၢသူၣ်ဝံသးစ့ၢ်ဒီး အဝဲဟဲလီၤ. ဟဲဝဲဒီး အဝဲဘၣ်ဖၠးလီၤဝဲလၢ တၢ်လီၢ်လၢအဝဲအိၣ်သ့ၣ်တထူၣ်အဖီလာ်, ဖဲန့ၣ်အခါန့ၣ် အဝဲစံၣ်လီၤဝဲဆူကဆီအလိၤလိၤလိၤ, တဘျီအဝဲဖီၣ်တံၢ်ဃာ်ဝဲဒၣ် ကဆီအနၢ်ဃံဃံ, တဘျီဒီးဆဲးဝဲဒၣ်လၢနး, ဆဲးဝဲ ကဆီမံၤလၢ ကဆီမံၤအပျိၢ်လၢနးလီၤ. အဘျီတဖၣ်အဘျီ အဝဲကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါအဃိန့ၣ်, လၢခံန့ၣ် ကဆီမံၤသံဘၣ်အသးန့ၣ်လီၤ. လၢခံသဝီဖိသ့ၣ်တဖၣ် အိၣ်မုာ်အိၣ်ခုၣ် သူၣ်ဖှံသးညီဘၣ် လၢကစၢ်ယွၤဟ့ၣ် စီၤကညီဂ့ၤဖိတဂၤတၢ်ဂံၢ်တၢ်ဘါလၢကဒုးဝဲ ကဆီမံၤတဒုန့ၣ်လီၤ. ပမ့ၢ်ပာ်ဂံၢ်ပာ်ဘါလၢကစၢ်ယွၤန့ၣ် ပတၢ်ဖံးတၢ်မၤခဲလၢာ်န့ၣ် ပသ့ၣ်ညါပနၢ်ပၢၢ် လၢပသ့ၣ်ညါလၢပနၢ်ပမၤနၢၤသ့ဝဲန့ၣ်လီၤ. လၢခံကတၢၢ်ယအဲၣ်ဒိးစံးဝဲဒ်လဲၣ်, ဒ်ပကတၢ်ဂ့ၢ်မိၢ်ပှၢ် ပတၢ်နီၤဖးတဲဘၣ်ပှၤအသိး, ပမၤနၢၤ ပကဘၣ်အိၣ်လၢ ပမ့ၢ်တပာ်ဂံၢ်ပာ်ဘါဘၣ်ကစၢ်ယွၤန့ၣ် ပကတုၤဆူတၢ်ဟးဂီၤလီၤ. ပမ့ၢ်ပာ်ဂံၢ်ပာ်ဘါလၢကစၢ်ယွၤ ပကမၤနၢၤတၢ်ခဲလၢာ်လီၤ. ပမၤနၢၤတၢ်ခဲလၢာ်သ့လၢယွၤအဂံၢ်ဘါအသိးန့ၣ်, ပဝဲကိးဒံကိးနီၢ်ဂၤဒဲးစ့ၢ်ကီး ပကအိၣ်ဒီးတၢ်ပာ်ဂံၢ်ပာ်ဘါကစၢ်ယွၤန့ၣ် လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ် ပမၤနၢၤတၢ်သ့ခဲလၢာ်လီၤ. ထါစံးထီၣ်ပတြၢၤ 16 အဆၢဖိ 8 တဲဝဲဒ်လဲၣ်, ယပာ်လီၤယွၤလၢယမဲာ်ညါ တထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟုတဝးဘၣ်. မ်ကမ့ၢ်ပှၤသ့ၣ်တဖၣ်လၢပပာ်ဂံၢ်ပာ်ဘါကစၢ်ယွၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ဖံဖံလၢ တနံၤညါအံၤ ဟ့ၣ်ခီဟ့ၣ်နီၤပှၤ လၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. မ်ဒီးအခဲအံၤပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကစိာ်ဆှၢပှၤလၢတၢ်ထုကဖၣ်လီၤ. ဒီးတနံၤညါအံၤ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် ကိးဒံနီၢ်ဂၤဒဲး လၢချုးန့ၢ်မုၢ်နံၤဃံလၤ ဒီးမုၢ်နံၤသးခုဒ်သိးအံၤအသိးန့ၣ်ဒီး ကချုးန့ၢ်ဘၣ်ဒံးအဝီတဖၣ်အဝီ ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးပစံးဘျုးကစၢ်ယွၤ လၢပဝဲၢ်မုၢ်သရၣ်မုၣ်မူခုၣ် ဒီးဟဲက့ၤတုၤဘၣ်ဂ့ၤပဘၣ် အဃိဒီးပစံးဘျုးကစၢ်ယွၤလီၤ. ဒီးလိၣ်ဘၣ်တၢ်ထုကဖၣ်လၢပသရၣ်မုၣ်မူခုၣ်အဂီၢ်စ့ၢ်ကီးန့ၣ်လီၤ. ပကဘါထုကဖၣ်သကိးလၢတၢ်ဘါထုကဖၣ်လၢတၢ်ဆၢဂ့ၤဆၢဝါ ပဝဲၢ်မုၢ်သရၣ်မုၣ်မူခုၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါအဖီခိၣ်, ဒီးဒ်န့ၣ်အသိးလီၤ. တဟါညါအံၤ ဟါခီ 4 နၣ်ရံၣ်စ့ၢ်ကီးန့ၣ် ပအိၣ်ဒီးတၢ်မၤလိကစၢ်အကလုၢ်ကထါအဆၢကတီၢ်လီၤ. ပကွဲမုာ်ဒီးတဘျီဃီပဒုးသ့ၣ်နီၣ်ထီၣ်က့ၤ ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢတၢ်မၤလိသကိးကစၢ်အကလုၢ်ကထါ တၢ်မ့ၢ်တၢ်တီလၢဟါခီ 4 နၣ်ရံၣ်အဆၢကတီၢ်အဂီၢ်စ့ၢ်ကီးန့ၣ်လီၤ. ခဲအံၤ ပဝဲကိးဂၤဒဲး ပကရူၢ်သကိး ပမီထိ လၢအမ့ၢ်ဝဲဒၣ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ, ဝံၤဒီးကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိ. အဘၣ်ပၢ်ဧၢ, ပ ပစံးဘျုး စံးဘျုး စံးဘျုးနၤဒိၣ်မးလီၤ. နဒုးသ့ၣ်နီၣ်ပှၤ, မ့တမ့ၢ်လၢကစၢ်ယွၤန့ၣ် ပမၤတၢ်မနုၤမးတသ့ဘၣ်. ဘၣ်ဆၣ်မ့မ့ၢ်လၢကစၢ်ယွၤန့ၣ် တၢ်တသ့တအိၣ်ဒီးပဝဲသ့ၣ်တဖၣ်ဘၣ်. အဃိတၢ်ကွၢ်ဆၢၣ်မဲာ်, တၢ်ဆီၣ်သနံး, တၢ်အိၣ်သးဒ်လဲၣ်ဂ့ၤ နကလုၢ်ကထါသိၣ်လိပှၤလၢ ပကဘၣ်မ့ၢ်ဝဲဒၣ် ကစၢ်ယွၤလၢအဆှၢပှၤတဂၤအံၤန့ၣ် ကဘၣ်မ့ၢ်ပဂံၢ်ပဘါလီၤ. ပဝဲပလီၤစၢ်သ့, ပလီၤဘှံးလီၤဘှါသ့, ပတၢ်မုၢ်လၢ်လၢာ်သ့ဘၣ်ဆၣ်, နကလုၢ်ကထါစံးပှၤ မ့ၢ်သုတသ့ၣ်ညါဘၣ်. ကစၢ်လၢသုဘါအီၤတဂၤန့ၣ် တၢ်တဘှံးသးနီတဘျီဘၣ်ဒီးတလီၤဘှံးလီၤတီၤဘၣ်. ပှၤလၢအမုၢ်လၢ်တၢ်လၢအီၤန့ၣ် အဂံၢ်ဘါကဆူၣ်ထီၣ်လီၤ. အဃိတၢ်ဘျုးလၢနကလုၢ်ကထါန့ၣ်လီၤ. ဆိၣ်ဂ့ၤဘၣ်အမိၢ် ဟ့ၣ်အီၤတၢ်ဂံၢ်တၢ်ဘါ လၢတဂီၤညါဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ ဒီးဆှၢပစ့ၢ်ကီးပှၤလၢတၢ်သူၣ်ဝံၣ်သးဆၢ, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤလၢခီဖျိသးလၢကစၢ်သးဘိတကးဒံးဘၣ်. တနံၤအံၤ ပဒ့ခွါသရၣ်လၢပလီၢ်ဆ့ၣ်နီၤ, ပဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, ပဒ့သ့ၣ်တဖၣ်လၢအဒိတၢ်ဂီၤ ယွၤပှၤမုၣ်လၢအိၣ်လၢသရိာ်စိမိပူၤ, လၢအိၣ်လၢ Zoom meeting အပူၤ, လၢအိၣ်လၢ Facebook Live Stream ကိးဒံနီၢ်ဂၤဒဲးအပူၤ, ကစၢ်ဧၢ, နမၤတၢ်လီၤလးဒိၣ်မးလၢပဂီၢ်န့ၣ်လီၤ. စံးဘျုးနၤလၢပဒ့မုၣ်ခုၣ်ခုၣ်ထူ, ဆံးစၢ်ဘၣ်အဖိဂ့ၤဂ့ၤဘၣ်ဘၣ် ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အဃိပသးခုန့ၣ်လီၤ. တကးဒံးဘၣ်ကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးတၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤန့ၣ်လီၤ. တမ့ၢ်လၢပဂ့ၤဘၣ်, နဂ့ၤအဃိပဂ့ၤန့ၣ်လီၤ. တမ့ၢ်လၢပအဲၣ်နၤဆိဘၣ်, နအဲၣ်ဆိပှၤဒီးနဃုထၢပှၤအဃိန့ၣ်လီၤ. အဃိတနံၤအံၤ မ့မ့ၢ်လၢပတၢ်ဂ့ၤ, မ့မ့ၢ်လၢပတၢ်လၢတၢ်ပှဲၤအဃိဒီးကစၢ်ဧၢ, ပျၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ခဲဆ့, ဒီးတြူာ်ကွံာ်ပတၢ်တလၢတပှဲၤသ့ၣ်တဖၣ်အံၤဒီး တနံၤညါအံၤပျဲနသးစီဆှံ မၤတၢ်မျးကယၤပှဲၤပှဲၤလၢပတၢ်ဃ့သကွံာ်ညါအံၤ မ်ကမ့ၢ်တၢ်လုၢ်နၢမူစီဆှံလၢအတုၤထီၣ်ဘးဆူကစၢ်သးဘိအဂီၢ်န့ၣ်တက့ၢ်. ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကစၢ်အကလုၢ်ကထါစံးဘၣ်ပှၤ, အိၣ်ဒီးတၢ်ယံာ်အီၤပာ်ကဲအီၤဒီးမၤလၤကပီၤအီၤအသိးန့ၣ်, ကစၢ်ဧၢ, နကလုၢ်ကထါအသိး, ပအိၣ်ဒီးဖံဖံပှဲၤဖီလၢပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ, တမ့ၢ်တဂၤဘၣ်ဒီတဒူၣ် ဖိမုၣ်ဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဘၣ်ထွဲဒီးဒီပုၢ်ဝဲၢ်သ့ၣ်တဖၣ်မ့ၢ် နကဆိၣ်ဂ့ၤအီၤ, ဒီးဒုၣ်ဒီးဖံခိၣ်လၢာ်ဆှၢတၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ, ဒီးအဝဲမုၢ်ထီဘိသိၣ်လိန့ၣ် ပှၤလၢတၢ်ရ့ဒီးကစၢ်ယွၤလီၤ. အတၢ်အိၣ်လၢတၢ်လီၢ်ဖဲလဲၣ်ဖဲလဲၣ် ပှၤလၢအရ့ဒီးကစၢ်ယွၤအဃိကဘၣ်ဆိၣ်ဂ့ၤလၢနၤ, ဆိၣ်ဘၣ်ညါမုၢ်လၢထူမုၢ်ဒီးဟံၣ်ဖိဃီဖိနကဆိၣ်ဂ့ၤအီၤ, အဝဲစ့ၢ်ကီးပထံၣ်ဘၣ်ကိးမုၢ်ဂီၤနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ယွၤပကစၢ်ဧၢ, တုၤအဖုပီဒီးဖံစံဒူၣ်ဖိထၢဖိစ့ၢ်ကီးကိးမုၢ်ဂီၤလီၤ နကဆိၣ်ဂ့ၤအီၤ, ဖံဖံလၢာ်ထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ပစံးဘျုးနၤလၢအတံၤဝဲဒၣ်မၤဘၣ်မဲာ်ချံ စၢ်ကၠိဝဲဂ့ၤဂ့ၤဘၣ်ဘၣ်အဃိန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤအဖံဒီး ဟံၣ်ဖိဃီဖိဒီးလိာ်သးဖိခွါဆံးဖိလၢဒီးက့ၤဂီၤစၢ်တစဲး ကစၢ်ကမၤဘျါက့ၤန့ၣ်တက့ၢ်. ဆိၣ်ဂ့ၤဘၣ်ဖံဖံလၢာ်သီဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအခိၣ်ဆူၣ်ချ့ပှဲၤပှဲၤဘါ, ဘၣ်ဆိၣ်လၢနၤ လီၤဆီပုၢ်ပိာ်မုၣ်လၢအိၣ်ဒီးတၢ်ဆူးတၢ်ဆါတဆံးက့ၤလၢစံးဆၢသူၣ်ဆၢ ကစၢ်ကမၤဘျါက့ၤ. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် လၢပှၤဘူၣ်သကိးဘါသကိးတၢ်ဖံးဘၣ်ဖံဖံသီထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်တၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဖံဒီကၠံ ဘါထုကဖၣ်လၢအဂီၢ်လီၤ. ပထံၣ်ဘၣ်အီၤ စးသး 90 လၢအဘျဲၣ်လံ. ဘၣ်ဆၣ်ကစၢ်မ့ၢ်ပှၤလၢအိၣ်လၢကစၢ်အမဲာ်ညါတပှၢ်ထီၣ်နီတဘျီ မ့ၢ်ကီးသံကစဲးဝဲဒၣ်ထီဘိ လၢတၢ်ရ့ဒီးကစၢ်ယွၤ, ဒီးမ့ၢ်ပှၤလၢအဂံၢ်ဆူၣ်ဘါဆူၣ်အဃိ ပထံၣ်ဘၣ်လၢတၢ်သိၣ်တၢ်သီဒီးပထံၣ်ဘၣ်တံၤဒီးဒူၣ်ဖိထၢဖိကိးမုၢ်လၢ Dawn Prayer တကးဒီးစဲးတံၤဒီးမ့ၢ်ပှၤပိာ်မုၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘၣ်ထွဲမၤထုကဖၣ်ဒီးအပၢ်လၢအနၢ်ကလံၤထီၣ် ကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘၣ်ထွဲဝဲဒၣ်ဖံခရံာ်မ့ၢ်ဖံရံခၣ်အဂီၢ်, ဆိၣ်ဂ့ၤဘၣ်စ့ၢ်ကီးဖုမၤမၤဖု Isaac အဂီၢ်သ့ၣ်တဖၣ် နကဟ့ၣ်အီၤတၢ်ဘျီတၢ်ဘှံးတၢ်ဆူးတၢ်ဆါမၤတံာ်တာ်အိၣ်လီၤ. စးသးပူၤယၤဆိၣ်ဂ့ၤဒီးမၤစၢၤအီၤစ့ၢ်ကီးဒ် ပအိၣ်ဒီးဖံဘဲဘါထုကဖၣ်လၢအဂီၢ်လီၤ. မဲာ်ချံတထံၣ်တၢ်ဟးတသ့ဘၣ် ဘၣ်ဆၣ်ဖိလၢအံးထွဲကွၢ်ထွဲအီၤသ့ၣ်တဖၣ် တၢ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပတၢ်အိၣ်လၢကစၢ်မဲာ်ညါအံၤန့ၣ်, ကစၢ်ဧၢ, မ့မ့ၢ်လၢပဝဲသ့ၣ်တဖၣ်ပဂံၢ်ပဘါ မ့မ့ၢ်လၢပဝဲသ့ၣ်တဖၣ်ပတၢ်လၢတၢ်ပှဲၤအဃိန့ၣ် တၢ်မနုၤမးပတကြၢးဃ့ဘၣ်. ဘၣ်ဆၣ်ပစံးဘျုးကစၢ်ယွၤလၢပာ်ဖှိၣ်ပှၤ လၢသရိာ်စိမိၤပူၤဒီးအမိၢ်ပူၤဒီးအထံၣ်တဘိ, ဒီးတကးဒံးဘၣ်ပှၤလၢ Facebook ထံၣ်ဘၣ်ဖု Reverend စီၤဘီဖံထူဂ့ၤ, ဒီးတကးဒံးဘၣ် ညါတစဲးထူမုၢ်ကိးမုၢ်ဂီၤဒဲးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်သးဘိယွၤဧၢ, နကတဲာ်ကတီၤန့ၢ်ပှၤတၢ်လၢလၢလီၤလီၤ, လၢလၢလီၤလီၤမးတကးဒံးဘၣ် ပျံၤကွံာ်ဒၣ်လဲာ်လၢကစၢ်သးဘိယွၤဧၢ, နတၢ်လုၢ်အီၣ်လုၢ်အီပှၤန့ၣ်လီၤ. ပမ့ၢ်ကွၢ်ကစၢ်သးဘိယွၤဧၢ ဆၢကတီၢ်အခံမတၤမးမၤတၢ်ဒိၣ်ဒိၣ်မုၢ်မုၢ်, ဘၣ်ဂ့ၢ်ဘၣ်ဝီသ့ဘၣ်, ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢနမၤတၢ်ဒိၣ်ဒိၣ်မုၢ်မုၢ်ထဲဒၣ်နၤတဂၤလီၤ မ့ၢ်တၢ်လၢတၢ်ပှဲၤကစၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်လၢ ကွၢ်ဒီးတၢ်သးကညီၤဆူအစိကမီၤတၢ်စံးဘျုးနၤအံၤတူၢ်လိာ်ပှၤ, ဒီးပအိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ်သ့ၣ်တဖၣ်လီၤ. အဃိပျၢ်ဃုာ်လံတၢ်ဂံၢ်စၢ်ဘါစၢ်န့ၣ်တက့ၢ်. ကစၢ်သးဘိယွၤဧၢ, ဘၣ်သးဘါထုကဖၣ်လီၤဆီဒၣ်တၢ်, ကစၢ်သးဘိယွၤဧၢ, နဘျုးနဖှိၣ်လၢဒိၣ်ဝဲအါဝဲအံၤအဃိန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါ ဒီးဒိးပၢဒိးဆှၢသးလၢနၤသ့ၣ်တဖၣ်န့ၣ်, ကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ်လၢသ့ၣ်ညါဆၢက့ၤကစၢ်အဘျုးအဖှိၣ်, ဒီးမူလၢကစၢ်အလၤကပီၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်အခံဘၣ်တြီဒၣ်အသွံၣ် ဒီးတလါတဘျီဃၣ်ဃၣ်လီၤ. ကစၢ်သးလၢသးပှၢ်ဆၢကတီၢ်ဒ်အဝဲတဲဝဲဒၣ်အသိးလီၤ. 85 နံၣ်ဒ်ကစၢ်သးဘိမ့ၢ်ပာ်မူအီၤဒ်ကမ့ၢ်ပှၤလၢအမၤလၤကပီၤဒ်ကစၢ်ယွၤအဃိန့ၣ်, ကစၢ်ဧၢ, ဘါထုကဖၣ်လီၤ. အခဲအံၤဒ်ဘၣ်တြီဝဲဒၣ်တၢ်သွံၣ်တဘျီဘျီခံနွံတဘျီ, ဒီးကစၢ်ပသ့ၣ်ညါလၢအဖုဟးထီၣ်က့ၤလီၤ လၢတၢ်လဲၤတၢ်က့ၤယံာ်ယံာ်ဒ်တကဲလၢၤဘၣ်, ဘၣ်ဆၣ်ပဆၢဂ့ၤအီၤလၢပှဲၤပှဲၤဘၣ်အိၣ်ဆူၣ်ချ့, တကးဖုဖိကစၢ်ပာ်စ့ၢ်ကီး အဝဲဒၣ်အိၣ်ဒီးစံးက့တၢ်စၢ်ဘၣ်အူကသံၣ်ကသီ ဒီးဘၣ်ဖုဆှၢဝဲဒၣ်ကီကလံၤကသံၣ်ကသီသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီးဖံဆါ, နကဲအီၤတၢ်ဂံၢ်တၢ်ဘါ, ကစၢ်သးမ့ၢ်မိၢ်တဂၤလၢလီၤကွၢ်လိဒိၣ်မး 93 လံန့ၣ် ဟးတၢ်အီၣ်တၢ်အီလီၤန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်, ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဖုပိာ်မုၣ်လၢ အိၣ်ဒီးမဲာ်ချံတထံၣ်တၢ်စ့ၢ်ကီးန့ၣ်တက့ၢ်. ဘါထုကဖၣ်ဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါမါကအိၣ်ဆူၣ်ချ့ဒီးဂ့ၤဂ့ၤဘၣ်လၢ သွံၣ်ထီၣ်တၢ်ဆူးတၢ်ဆါ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်သးဘိယွၤဧၢ, ဖံမ့ၢ်ရံၤ, ဖံအၣ်တ့ၢ်မုၢ်မုၢ်ဒီးတကးဒံးဘၣ် နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ညါ, ဘါထုကဖၣ်လၢညါအံၤဆိၣ်ဘါပထံၣ်ဘၣ်ကိးမုၢ်ဂီၤဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်ညါအံၤထံကီၢ်မုၢ်ကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢညါဟုဘုမိၢ်နကဲအီၤတၢ်ဂံၢ်တၢ်ဘါခီဖျိသးလၢကစၢ်သးဘိယွၤအအိၣ်, ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤညါဆၢဖိမိၢ် ဆိၣ်ဂ့ၤဘၣ်ကၢ်ကၠံမိၢ်ပၢ်လၢသးပှၢ်ဆၢကတီၢ်, ဒီးဘါထုကဖၣ်ဆၢဂ့ၤဆၢဝါစ့ၢ်ကီး လၢပအိၣ်စ့ၢ်ကီးဒီး ပထံခ့ၣ်ကံပၤနကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးမၤဖိလ့ပၢ် အိၣ်တ့ၢ်တိာ်ဖုဖံသ့ၣ်တဖၣ်လၢနၤကနံၤထီၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤထံလုၢ်မီၢ်လၢနၤကနံၤထီၣ်ခီၣ်လ့ၢ်ခိၣ်ဆါကစၢ်ကမၤဘျါက့ၤ, ဒီးတကးဒံးဘၣ် ယွၤပကစၢ်သးဘိ ပအိၣ်စ့ၢ်ကီး ဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ကစၢ်လၢလိၤကစၢ်တၢ်မၤစၢၤဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံအ့ဖြ့ၣ်မိၢ်, ပအိၣ်ဒီးဖုသးရဘီပၢ်, တကးဒံးဘၣ်ပသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤဖံပျဲစ့မိၢ်, ဒီးတကးဒံးဘၣ်ဖံဖဲဒုးသ့ၣ်တဖၣ် နကဆိၣ်ဂ့ၤအီၤ, ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအမ့ၢ်ဒၣ် တံစၣ်တံ ဒီးတကးဒံးဘၣ် ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢလီၤဆီဒၣ်တၢ် ကစၢ်သးဘိအိၣ်ဒီးဒ် လုၢ်ပှ့ၤဒိၣ်အမိၢ်သးပှၢ်မ့ၢ်ဂ့ၤ, ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ပမၤအါဒံအါရှါမ့ၢ် နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်တံၤသကိးဖးလံ မ့ၢ်ပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသး နကဘၣ်ဘျုးဘၣ်ဆိၣ်လၢနၤပှဲၤပှဲၤဘၣ်အိၣ်ဆူၣ်ချ့ ဒီးကစၢ်သးခံဒံးဟးတကဲလၢၤဘၣ်, ဘၣ်ဆၣ်ပထံၣ်ဘၣ်လၢမ့ၢ်ပှၤတဂၤလၢဘူၣ်ယွၤဘါယွၤဒ်တလီၤတူာ်လီၤကာ်နီတဘျီ ဆိၣ်ဖုဖိကစၢ်ပၢ် နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢတံၤတလိၣ်တစ့ပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ညါဖီဘျုးသ့ၣ်မူအမိၢ်အဂီၢ်လီၤ. ခွံဆံဘျဲၣ်ဒ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိလၢကစၢ်အခီၣ်ထံးမဲာ်ညါခီဖျိကစၢ်အဘျုးအဖှိၣ်အဃိ, ကစၢ်ဧၢ သ့ၣ်နီၣ်ဆၢဂ့ၤဆၢဝါဒီးဘိၣ်ဘံလိာ်ဘၣ်ပသးလၢတၢ်ထုကဖၣ်အဃိတၢ်ပျုၢ်ဒိၣ်မးလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တံၤသကိးဖး, ပဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး တံၤသကိးဖးဟီၣ်ဖိလၢကလံၤမၤတံာ်တာ်အိၣ်လၢ 4 နံၣ်လံ ကစၢ်မၤလၢအံးထွဲကွၢ်ထွဲနကဆိၣ်ဂ့ၤအီၤ, ဒီးတကးပဆၢဘၣ်ဖိမုၣ် ခဲအံၤကစၢ်သးဘိယွၤပသ့ၣ်ညါလၢလဲၤမၤတၢ် လၢ practical လၢ KBC ဘါထုကဖၣ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး ပကိၣ်လိာ်အမိၢ် ကစၢ်သးဘါထုကဖၣ်လၢတနံၤဟးထီၣ်က့ၤလီၤက့ၤကသ့, ဒီးတကးဒံးဘၣ် ဘါထုကဖၣ်စ့ၢ်ကီး အါန့ၢ်ပံပံ ကစၢ်သးဘိယွၤဧၢ ကလံၤမၤတံာ်တာ်မုၢ်တနံၤဟးထီၣ်က့ၤလီၤက့ၤကန့ၢ် ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤ, ဒီးဆိၣ်ဂ့ၤဘၣ်မါဘီလ့ၣ် ဒီးပှၤကဲကဲတကးဒံးဘၣ် ကစၢ်သးဘိၣ်ဖံဖီဂ့ၤဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဘိၣ် TLY နကဆိၣ်ဂ့ၤအီၤ တကးဒံးဘၣ် ကစၢ်သးဘိၣ်ဘါထုကဖၣ်စ့ၢ်ကီး လၢအန့ၣ်နီၢ်လု ဒီးဟံၣ်ဖိဃီဖိအဂီၢ်ဒီး နကဆိၣ်ဂ့ၤအမိၢ်သးပှၢ်ဖံလု နကဟ့ၣ်အီၤတၢ်ဂံၢ်တၢ်ဘါခိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိၣ်အအိၣ်ဆူၣ်ဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖံဖီဒိၣ် တကးဒံးဘၣ် စီၤဖံမ့ၢ်မူ ဒီးဖံကစၢ်သးဘိၣ်ဖံခါဖိသ့ၣ်တဖၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ကထံၣ်ဘၣ်ဖိလံၤသ့ၣ်တဖၣ်လဲၤလၢတၢ်မ့ၢ်တၢ်တီ ဘၣ်မနုၤဘၣ်ဆိၣ်လၢနၤ ပှဲၤပှဲၤဘၣ်အိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိၣ်ယွၤဧၢ စံးဘျုးနၤဒိၣ်မး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢလိၣ်ဘၣ်ကစၢ်တၢ်မၤဘျါက့ၤအီၤလၢဘၣ်ဆူးဘၣ်ဆါသ့ၣ်တဖၣ် ပဒီပုၢ်ဝဲၢ်မုၣ်ခုၣ်ဆၢ ပဘါသကိးတၢ်ဒီးပှၤလီၤ. ကစၢ်သးဘိၣ်ယွၤဧၢ နကဆိၣ်ဂ့ၤအီၤ အဝဲဒၣ်တၢ်ဆူးတၢ်ဆါလၢမၤတံာ်တာ်လၢမ့ၢ်ကလံၤပူၤလၢအိၣ်မ့ၢ်ဂ့ၤလၢ က သဲဆံးကၠီပတဲာ် ကစၢ်ဘါထုကဖၣ် ဃုာ်ဒီးကစၢ်သးဘိၣ်ကၠီကၠီပတဲာ် ဘါထုကဖၣ်လၢကစၢ်ကမၤဘျါက့ၤ ညါဖီသ့မိၢ်စ့ၢ်ကီး ကစၢ်ကဟ့ၣ်ဘၣ်လၢပျၢ်သးလၢဝ့ၢ်တကူၣ်ပနၢ်လၢတၢ်အဆၢအဂ့ၤကတၢၢ်သ့ၣ်တဖၣ် ဒီးကစၢ်သးဘိၣ်ယွၤဧၢ ကထီၣ်ထီၣ်ဒီးအဝဲဒၣ်ကသးဖှံဘၣ်ဒ်လၢကစၢ်တၢ်ဖံးတၢ်မၤပူၤအဒိၣ်ကတၢၢ် ဆိၣ်ဂ့ၤဒီးမၤစၢၤစ့ၢ်ကီးဒ်ပသရၣ်မူခုၣ် လဲၤပျၢ်သးလၢဝ့ၢ်တကူၣ်လီၤ. ဘါထုကဖၣ်လီၤ. အဝဲဒၣ်ဖးဂဲၤတဘျီဒုးဘၣ်တြီကသံၣ်ခံခါဒီးတၢ်ဆူၣ်ခံခါလၢအဃိ ကစၢ်လီၤဘှါစ့ၢ်ကီးလီၤ. တခါဒုးခံမိၢ် ကစၢ်နကဆိၣ်ဂ့ၤဒီးတကးဒံးဘၣ်အဝဲစ့ၢ်ကီး အိၣ်စ့ၢ်ကီးဒီးတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အဃိန့ၣ် ကစၢ်သးဘါထုကဖၣ်ကစၢ်ဧၢ နကမၤဘျါက့ၤလီၤဆီဒၣ်တၢ်ခဲလၢပသိၣ်ပူၤထံ ကစၢ်ကမၤဘျါက့ၤ ဟ့ၣ်အီၤတၢ်ဆိကမိၣ်ကီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤပှၤဒီးမၤစၢၤအီၤလၢခီဖျိ လၢအဝဲဒၣ်ကထံၣ်ဘၣ်ကစၢ်တၢ်စံးဆၢ ဒီးတမ့ၢ်ပအိၣ်မူခံန့ၣ် တမ့ၢ်လၢပဂံၢ်ပဘါဒီးပတၢ်လၢတၢ်ပှဲၤအဃိဘၣ်, မ့ၢ်ဒၣ်လၢကစၢ်ယွၤပာ်မူပှၤလီၤန့ၣ် ကစၢ်သးဘိယွၤဧၢ, အဝဲဒၣ်စ့ၢ်ကီးကပလၢၢ်ဘၣ်ဝဲဒၣ်ဒီးကစၢ်ဧၢ, နကဆိၣ်ဂ့ၤဒီးကမၤလၤကပီၤနၤဆူညါကွ့ၢ်ကွ့ၢ် စီၤပဒီပုၢ်ဝဲၢ်မ့ၢ်ထူလၢဘၣ်ကွၢ်ဆၢၣ်ပိာ်မုၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီး ဒီပုၢ်ဝဲၢ်မုၣ်ထံမံစိ ဟးထီၣ်က့ၤလီၤက့ၤကန့ၢ်လၢခရံာ်အမံၤ ဆိၣ်ဂ့ၤဘၣ်စ့ၢ်ကီးဒ်မၤနီၢ်ဖိ တခွါမုၣ်လၢအိၣ်လၢကလံၤမၤတံာ်တာ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညါထံဖီ ဘါထုကဖၣ်လီၤ. ဘၣ်ထီၣ်ဃာ်သးလၢစဲး နကဆိၣ်ဂ့ၤအီၤဆိၣ်ဂ့ၤဘၣ်ဖုၣ်ပိာ်မုၣ်လၢကလံၤမၤတံာ်တာ်အီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး တၢ်ခွဲးလၢလၢပှဲၤပှဲၤလၢ ဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ် ဘါထုကဖၣ်ဘၣ်လၢအဂီၢ်တကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါခဲလၢာ် ဘါထုကဖၣ်လီၤ. ကစၢ်သးဘိဆိၣ်ဂ့ၤဘၣ်စၢၤဘၣ်ဖံမ့ၢ်ရံၤလၢအိၣ်ဒီးနါဒ့ cancer ဘါထုကဖၣ်လီၤ. ပမၤသ့ဒၣ်တၢ်ထုကဖၣ်ဒီး တနံၤအံၤကစၢ်ယွၤမၤတၢ်စ့ၢ်ကီးလၢပတၢ်ထုကဖၣ်အံၤအဃိလီၤ. အဂ့ၢ်ဒ်အံၤ အလုၢ်အထါအိၣ်ကိးထီၣ်ယၤတက့ၢ် ကစံးဆၢသုလီၤ. အဃိကစၢ်သးဘိတယဲ ပကွၢ်တၢ်သးကညီၤဆူကစၢ် ပသးလၢဒိၣ်မးလၢနမ့ၢ်ကစၢ်ယွၤလၢသ့တၢ်လၢာ်အဃိလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီးခူၣ်ထူ အမိၢ်လၢဘၣ်ကွၢ်ဆၢၣ်မဲာ်ဒီးကီၢ်အံၤ cancer တဂၤ ဒီပုၢ်ဝဲၢ်ဃဲၤနံၤဖီပာ် ဘါထုကဖၣ်စ့ၢ်ကီးလၢဘၣ်ဖီဆူဆူဝါလၢအိၣ်ဒီးခး cancer လီၤ. နၢ်ဟူလၢနးထီၣ်လီၤ. ဘါထုကဖၣ်လီၤ. ဘၣ်ဖီဆူစ့ၢ်ကီးမ့ၢ်က့ၤတုၤလၢတတုၤလၢတဲတဘၣ်ဘၣ် ဘၣ်ဆၣ်ပဆၢလၢကစၢ်က့ၤကတုၤဘၣ်ဘၣ် ဒီးတၢ်ဘၣ်လီၤဘၣ်စးကမၤသးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လီၤဆီဒၣ်တၢ် ကစၢ်သးဘိဒီပုၢ်ဝဲၢ် အ့ဘ့န့စၢ် ဘါသကိးတၢ်ဒီးပှၤကစၢ်ဧၢ နကဆိၣ်ဂ့ၤအီၤသရၣ်မုၣ်တဂၤအံၤ မ့ၢ်ပှၤတဂၤလၢဘၣ်ကွၢ်ဆၢၣ်မဲာ်စ့ၢ်ကီး ဘၣ်တြီကံၢ်မိၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်သရၣ်မုၣ်သီအဲၣ်မူအဂီၢ်မ့ၢ်ဂ့ၤ ဒ်န့ၣ်အသိး ဘါထုကဖၣ်စ့ၢ်ကီးလီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ဘါထုကဖၣ်လီၤ. ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် စီၤဖဲရံၤအမိၢ် လၢဘၣ်ကွၢ်ဆၢၣ်မဲာ်ဒီးအူမၢ်ကံ ဘၣ်ကွၢ်ဆၢၣ်မဲာ်ဒီးအစၢ်အံၤ cancer တကးဒံးဘၣ် ဒီပုၢ်ဝဲၢ်မုၣ်စီထံ လၢဘၣ်ကွၢ်ဆၢၣ်အူမၢ်ကံ cancer ဘါထုကဖၣ်လီၤ. ညါသရၣ်မုၣ်နိနၤအဂီၢ်မ့ၢ်ဂ့ၤ တကးဒံးဘၣ် မၤတၢ်ကၠၢၤ သရၣ်မုၣ်ထံမူဖိမုၣ်သဒါ သရၣ်လုၢ်ဒီးဝဲၢ် ဘါထုကဖၣ်လၢအဝဲသ့ၣ်တဖၣ် ကစၢ်နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးအဒိၣ်ကတၢၢ်ဟ့ၣ်က့ၤအီၤတၢ်ထူၣ်ဖျဲးလၢတၢ်ဆူးတၢ်ဆါတၢ်ဆၢဃာ်သ့ၣ်တဖၣ်ဒီး ကပှဲၤကပှဲၤဘၣ်အိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ဖိခွါလၢဘၣ်သုးလီၢ်သုးကျဲ လီၢ်ခံတၢ်အိၣ်သးသ့ၣ်တဖၣ်တဂ့ၤတဝါဒံးဘၣ်အဃိဒီး ဘါထုကဖၣ်လီၤ. ဖိလံၤတနီၤဘၣ်ဃ့ၢ်မှံဖျါလၢပှၢ် ဒီးတနီၤဒုးဟဲတုၤလၢဝ့ၢ်သ့ၣ်တဖၣ် ဘၣ်ဆၣ်ဒ်လဲၣ်ဂ့ၤဒ်ကစၢ်ဘၣ်ပာ်တဟ့ၣ်ဃီလီၤ. အဃိဘါထုကဖၣ်လၢမုၢ်တနံၤ ကစၢ်ယွၤဧၢ တုၤနဃၣ်ကဒါက့ၤစံယိၣ်တၢ်ကဲဃုာ်ဒီးတဘျးဖျိအဃိ ကစၢ်ဘါထုကဖၣ်လၢကစၢ်သးဝဲနကတဲာ်ကတီၤတၢ်ဆိၣ်ဂ့ၤ အခဲအံၤဒ်ကစၢ်သးဘိယွၤဧၢ ဒီပုၢ်ဝဲၢ်လၢအိၣ်လၢထံကျိမုၢ်ထီၣ်တပၤ ဒီးဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်သးဘိယွၤဧၢ တၢ်လီၢ်ဘၢကဘီသ့ၣ်တဖၣ်အံၤ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤအဝဲသ့ၣ်တဖၣ် ဒီတဒၢအဒုးပျဲၢ်ဒီးတၢ်သူၣ်လီၤဘှံးသးလီၤဘှါဒီးဒိၣ်ကတၢၢ် ကစၢ်သးဘိယွၤဧၢ လဲၤနစုစီဆှံဒီတဒၢဝဲသ့ၣ်တဖၣ် ဒီးကပူၤဖျဲးဒီးတၢ်အကလုာ်ကလုာ် တၢ်သီၣ်တၢ်သဲတၢ်ဟးဂူာ်ဟးဂီၤ ဒီးဒိၣ်ကတၢၢ် ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအမ့ၢ်ဒၣ်ဘၣ်သ့ကလ့ၢ်သ့ၣ်တဖၣ်လီၤ. တၢ်နာ်ဖးဒိၣ်လီၤ. ကစၢ်သးနကဆိၣ်ဂ့ၤမၤစၢၤဘျုးပှၤကိးဆိ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဘၣ်ဆံးစၢ်ဖီ တံၤသကိးမူဒံး တံၤသကိးဒံခိၣ် တကးဒံးဘၣ် ကစၢ်ဘါထုကဖၣ်စ့ၢ်ကီး လၢပဒီးမၤမုာ်သီဖီအမိၢ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး ကတၢ်ဆူးတၢ်ဆါအံၤစ့ၢ်ကီး ဘါထုကဖၣ်လီၤ. ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဒီပုၢ်ဝဲၢ် လ့ဒံယၤလၢကလံၤခံကပၤလၢလၢာ်အိၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်သးအံးထွဲကွၢ်ထွဲပၢဆှၢဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး တယဲၢ်စတစံပာ်အဂီၢ်မ့ၢ်ဂ့ၤ ဂုၢ်ဘၣ်ဖိအပၢ်နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ ဘၣ်သူၣ်ဘၣ်သးဝဲဒၣ်လၢကစၢ်သးဘိယွၤဧၢ တနံၤညါအံၤကစၢ်ယွၤအစု လၢအိၣ်ဒီးတၢ်စိတၢ်ကမီၤအံၤန့ၣ် ကစၢ်သးဘိယွၤဧၢ ကလီၤကဒုဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးလိာ်ဒီးကစၢ်ဧၢ တၢ်လၤကပီၤကအိၣ်ဖျါဒီးခီဖျိတနံၤညါအံၤတမ့ၢ်လၢပဃိဘၣ်လၢယွၤအလၤကပီၤအဃိ ကစၢ်ဖိမုၣ်ဖိခွါဘၣ်ဆူးဘၣ်ဆါသ့ၣ်တဖၣ် ဘျါဘံၣ်န့ၢ်ပှၤဆၣ်လီၤလးလၢဟးတသ့ ဖိခွါ Bradley လၢဟးတသ့ဒ်န့ၣ် ဖိခွါဒါလီၤတံၢ်သ့ၣ်တဖၣ် ပဒၣ်လီၤမုၢ်တနံၤ အဝဲသ့ၣ်တၢ်ထွဲထီၣ်ခီအံၤ ကမ့ၢ်လၢယွၤယကစၢ်မ့ၢ်ယဂံၢ်ယဘါအသိးန့ၣ် အမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်သးလီၤဆီဒၣ်တၢ် ကစၢ်သးဃ့သ့ၣ်ညါထီၣ်တၢ်လၢကစၢ်သးဘိယွၤအအိၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်သွံၣ်ထီၣ်စံးဆၢသူၣ်ဆၢတၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပကွၢ်တၢ်သးကညီၤဆူနၤလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်တံၤသရၣ်ဒိၣ်ပနါဒိၣ် ဘါထုကဖၣ်စ့ၢ်ကီး မိၢ်ထူဒီမါခံဂၤအဂီၢ် ဆိၣ်ဂ့ၤဒီးမၤစၢၤဘၣ်တံၤလၢ်ထူဘၣ်ဒီမါခဲလၢာ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်ညါအဲၣ်ထူဂီၢ်သပှၢ်ပှၢ် နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဆိၣ်ဂ့ၤမၤစၢၤညါမဲာ်ယဲၢ်တကး ညါစလၢမိၢ်ဖိစလၢ် ကစၢ်ဖိစလၢ် မိၢ်ဒီးကစၢ်သးဘိယွၤဧၢ ညါထွံမိၢ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ မ့ၢ်ရ့ၣ်ဖိမိၢ်လၢအိၣ်ဒီးစံးဆၢသူၣ်ဆၢတကးဒံးဘၣ် ပအိၣ်ဒီးစ့ၢ်ကီးတံၤစၢ်လၢ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢဘၣ်ဆၢကသံၣ်သရီသ့ၣ်တဖၣ် ကစၢ်ဘါထုကဖၣ်လီၤ. ကစၢ်မ့တမ့ၢ်ကစၢ်မၤတၢ်မၤတသ့ဘၣ်အဒိၣ်ဒီးကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤ ဒီးအဒိၣ်ကတၢၢ် ကစၢ်အဝဲသ့ၣ်တဖၣ်ပှဲၤပှဲၤဘါက့ၤအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပဝဲယွၤပှၤမုၣ်သ့ၣ်တဖၣ်လၢကစၢ်သးဘိယွၤဧၢ ပကွၢ်တၢ်သးကညီၤဆူတၢ်လၢကစၢ်သးဘိယွၤဧၢ နကဆိၣ်ဂ့ၤဒီးမၤပှဲၤက့ၤ တၢ်လၢအဝဲသ့ၣ်ချံးလီၤတီၤလီၤဝဲဒၣ်လၢတၢ်လၢပတထံၣ်ဘၣ်လၢပမဲာ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်လီၤ. အဃိကစၢ်သးဘိယွၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ထံကီၢ်တဘ့ၣ်အံၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အံၤခဲလၢာ် ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ တၢ်မူထီၣ်က့ၤဒီးတၢ်အၢၣ်လီၤတူၢ်လိာ်က့ၤ ကစၢ်ခရံာ်ကအါထီၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကအံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဖိဆံးသ့ၣ်တဖၣ်လၢဟီၣ်ခိၣ်ဒူသ့ၣ်တဖၣ်ကိးဂၤဒဲး အိၣ်စ့ၢ်ကီးဒီးမိၢ်လၢအိၣ်ဒီးဟုသးသ့ၣ်တဖၣ်လီၤ. ဆိၣ်ဂ့ၤမၤစၢၤပဒီပုၢ်ဝဲၢ်မုၣ် လၢအမ့ၢ်တံၤကတၢၢ်ဖိမုၣ်လၢဟဲအိၣ်ဒုဒီးအိၣ်ဒီးဟုသးတံၢ်လၢပှၤကဆံးစၢ် သရၣ်မုၣ်သးမံထူအဂီၢ်မ့ၢ်ဂ့ၤ, ပမုၢ်ဆံးအဂီၢ်မ့ၢ်ဂ့ၤ, တကးဒံးဘၣ် သရၣ်မုၣ်အဲၣ်စ့အဂီၢ်မ့ၢ်ဂ့ၤ, သရၣ်မုၣ်စံးစ့သ့အဂီၢ်မ့ၢ်ဂ့ၤ ဘါထုကဖၣ်လီၤ. တုၤဆၢကတီၢ်ဘၣ်ဒီးကဆံးစၢ်ဘၣ်ဂံၢ်ဘၣ်ဘါ ဒီးတကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်အးလီၤတၢ်ခဲလၢာ်ဆူ ကစၢ်သးဘိယွၤလၢကမၤ ဒီးကတဲာ်ကတီၤန့ၢ်တၢ်ဆိၣ်ဂ့ၤခဲလၢာ် ကစၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပကွၢ်တၢ်သးကညီၤဆူနၤဒီးဃ့ဘါထုကဖၣ် အဂ့ၢ်ဒ်လဲၣ် ကစၢ်သးဘိယွၤဧၢ နမ့ၢ်ကစၢ်ယွၤ လၢဒုးလၢဒုးပှဲၤပှၤခီဖျိနကလုၢ်ကထါလီၤ. အဃိန့ၣ် ပကအိၣ်သန့ၤပသးလၢကစၢ်နထါလၢလၢပှဲၤပှဲၤကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်ဖိဒီးပဒီးခွါစီၤဒါလၢဘၣ်သရီဃာ်ပာ်လၢပူၤ စီၤအဲၣ်စဲးသီပၢ်မုၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိမုၣ်တလံနၢ်ဖိအဂီၢ် ဘါထုကဖၣ်လီၤ. ဖိမုၣ်တဆၢန့ၢ်သးမူ လၢဘၣ်သရီဒၣ်အသွံၣ်တဘျီဘၣ်တဘျီဖဲအသွံၣ်ဝါအါခါန့ၣ်လီၤ. ဆိၣ်ဂ့ၤမၤစၢၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ခီဖျိပှၤနစၤရ့းဖိယ့ၣ်ၡူးခရံာ်မံၤ တကးဒံးဘၣ် မၤကဘျၣ်ဖဲမ့ၢ်ညါ ကစၢ်ယွၤအဲၣ်မ့ၢ်ဂ့ၤ ညါလ့ၤပတံၤသ့ၣ်တဖၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ဆိၣ်ဂ့ၤဘၣ်ညါသရၣ်မုၣ်ဖဲစ့ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် ကစၢ်သးဘိယွၤတၢ်ဆူးတၢ်ဆါသ့ၣ်တဖၣ်အံၤ ဘၣ်ကတီၤသးလၢတၢ်ကိးမံၤဒဲးအသိးန့ၣ် နကဆိၣ်ဂ့ၤဝဲသ့ၣ်တဖၣ် ကီၢ်သူၣ်ကီၢ်သးက့ၤကန့ၢ်ဒီး ဒိၣ်ကတၢၢ်ကစၢ်နမၤဘျါက့ၤသ့န့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် စံးဘျုးကစၢ်ဒိၣ်မးလၢပအိၣ်ဒီးတၢ်အခွဲးအယာ်လၢလၢပှဲၤပှဲၤလၢဘါထုကဖၣ်ဒီပုၢ်ဝဲၢ်လၢကချ့ၣ်ကီၢ်ဆၣ်ကီၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတလီၤမုၢ်လီၤမၢ် ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒီပုၢ်ဝဲၢ်လၢကယၤကီၢ် ဒီးတကးဝဲကီၢ်ဆီတံၢ်ထံကျိမုၢ်ထီၣ်တဖၣ် ဘါထုကဖၣ်လီၤ. ဆိၣ်ဂ့ၤ ကိးဂၤဒဲးလၢဘၣ်သုးကျၢၤတၢ်ကရူၢ်ခိၣ်နၢ်သ့ၣ်တဖၣ် ဒီးတကးဒံးဘၣ်တၢ်ဘၣ်ထွဲလိာ်သးဒီး ခွ့ဆၢခိၣ်နၢ်သ့ၣ်တဖၣ်လၢကစၢ်သးဘိယွၤဧၢ တၢ်ဖံးတၢ်မၤတခါအံၤတခါအံၤ ကစၢ်သးတၢ်မူထီၣ်ဂဲၤထီၣ်ကမၤအသးတကးဒံးဘၣ် ကစၢ်ပနၢ်ဟူဒီး COVID ဟဲက့ၤနုာ်လီၤကဒီးလၢထံကီၢ်တဖၣ်အပူၤအဃိ ဘါထုကဖၣ်လီၤ. ကစၢ်နမ့ၢ်တဒီတဒၢဘၣ် ပဒီတဒၢဒၣ် ပတသ့ဘၣ်ပသ့ၣ်ညါ နဒီတဒၢထဲလဲၣ်ထဲလဲၣ် မ့ၢ်ပာ်တၢ်ဒီးဘၣ်လီၤအဃိ ဘါထုကဖၣ် ဒီးကစၢ်သးနက့ၤက့ၤတၢ်ဂံၢ်တၢ်ဘါ ဒိၣ်ကတၢၢ်ကစၢ်တၢ်ဆူးတၢ်ဆါတခါအံၤ ကဟးမၤက့ၤခီလၢပၢ်နီၢ်ကစၢ်ယ့ၣ်ၡူးခရံာ် နကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သရၣ်မုၣ်စၢ်လါမ့ၢ် အဝဲၢ်မုၣ် အဝဲၢ်ခွါလၢဘၣ်ကွၢ်ဆၢၣ်ဒီးကလံၤ ဖၠးအီၣ်တၢ်ဆူးတၢ်ဆါ ကအိၣ်ဆူၣ်အိၣ်ချ့အီၤက့ၤ ဆိၣ်ဂ့ၤမၤဘီစ့ၢ်ကီး စုတခီလၢမၤဟူးဝးန့ၣ် ကန့ၢ်ထီၣ်က့ၤခီဖျိလၢခရံာ်အမံၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီပဒီပုၢ်ဝဲၢ်သ့ၣ်တဖၣ်လၢနၢ်ဟူဒီပုၢ်ဝဲၢ်ဘၣ်ကီဘၣ်ခဲသ့ၣ်တဖၣ် စ့ၢ်ကီးလၢတၢ်မၤဘူၣ်မၤတီၢ်သ့ၣ်တဖၣ် ဒီးတကးတနီၤဆံဆဲၣ်ပူ တနီၤတၢ်သးဆိသ့ၣ်တဖၣ် တနီၤကစၢ်သးဘိယွၤနၢ်ဟူဝဲဒၣ် ကစၢ်သးတၢ်လိၣ်လၢတၢ်အိၣ်ဖှိၣ်သ့ၣ်တဖၣ်ဒီး ပထံၣ်ဘၣ်မၤဘူၣ်မၤတီၢ်စ့ၢ်ကီးလၢတၢ်မၤဘူၣ်မၤတီၢ်သ့ၣ်တဖၣ်အိၣ်ဝဲဒၣ်လီၤ. ဆိၣ်ဒီးလၢမၤတံၤမၤသကိးလၢတၢ်ဟ့ၣ်ခီဟ့ၣ်နီၤ တနီၤနီၤကစၢ်သးဘိလၢတၢ်ဟံးန့ၢ်မူဒါတဂၤသနၢၣ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်သးဘိတၢ်ဂံၢ်စၢ်ဘါစၢ် ဒီးပတၢ်တလၢတပှဲၤသ့ၣ်တဖၣ်အိၣ်ဝဲဒၣ်အါမး ကစၢ်သးဘိယွၤ အဃိကစၢ်သးဘိ ဒ်သိးပကကြၢးဒီးနၤကအိၣ်ဒၣ်ဘၣ်အးလီၤပသးလၢကစၢ်စုပူၤလၢလၢာ်ဆ့ဆ့လၢကစၢ်ကမၤတၢ်မျးကယၤပှဲၤပှဲၤ ဒီးဒုးမူထီၣ်က့ၤတညါအံၤ ဒ်ကစၢ်အကလုၢ်ကထါစံးဝဲဒၣ် ယကလူလီၤသးစီဆှံ လၢပှၤသးစၢ်သ့ၣ်တဖၣ်လီၤ. အဃိကစၢ်နကဆိၣ်ဂ့ၤဘၣ်တၢ်မူထီၣ်က့ၤဒီးကမၤသးသးစၢ်တနီၤအိၣ်လၢ games တၢ်ဃၢၤလီၤတနီၤအိၣ်လၢတၢ်တၢ်ဒိၣ်တၢ်ဆံး တနီၤအိၣ်ဒံးဒၣ်လၢတၢ် ကစၢ်သးဘိတၢ်လဲၤလူၤကျူရှါ တနီၤအိၣ်လၢသံအိၣ်ဂၤအိၣ်ခိၣ်ဃၢၤသ့ၣ်တဖၣ် ဘါထုကဖၣ်လီၤ. မုၢ်တနံၤပှၤလၢအိၣ်တၢ်အီၣ်တၢ်ဘဲသ့ၣ်တဖၣ်အံၤ ပာ်တ့ၢ်ဝဲကန့ၢ်ခီဖျိပှၤနီၢ်ကစၢ်ယ့ၣ်ၡူးခရံာ်ဒီး ပမၤသကိးဘၣ်ဒိၣ်သးသးခုကစီၣ်လၢလၢပှဲၤပှဲၤ အါယၤပါယၤဃုာ်ဒီးတၢ်လၢထီၣ်ပှဲၤထီၣ်ဆူညါကွ့ၢ်ကွ့ၢ်မၤစၢၤတက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဒီပုၢ်ဝဲၢ်တနီၤလၢ ကသံၣ်သရၣ်သရၣ်မုၣ်ဒီးဘါသကိးတၢ်ဒီးပှၤ တနီၤလၢ KBC တၢ်ဆါအံၤနကဆိၣ် တနီၤလၢသိန့ၣ်နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးကဘၣ်ဘျးစူၢ်လၢနဒိၣ်ကတၢၢ် ကစၢ်သးဘိဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်လၢကစၢ်ခီၣ်ထံးမဲာ်ညါ ဒီးအဒိၣ်ကတၢၢ်ကစၢ်ဒိးပှဲၤဒိးဆှၢပသးလၢနၤအံၤ တၢ်ဂံၢ်စၢ်ဘါစၢ်မ့ၢ်အိၣ်ဒီးပှၤထဲလဲၣ်ဘၣ်ဆၣ်တူၢ်လိာ်ပှၤ ဒီးအဒိၣ်ကတၢၢ်ကစၢ်သးဘိယွၤဧၢ ပကမ့ၢ်ဖိသ့ၣ်တဖၣ်လၢ ယံာ်ထီၣ် ဒီးဒိးပၢဒိးဆှၢသးလၢကစၢ်ယွၤအါထီၣ်အါထီၣ်လၢတၢ်မၤကွၢ်တၢ်ဆီၣ်သနံးသ့ၣ်တဖၣ်အကျါန့ၣ်တက့ၢ်. ကစၢ်သးဘိယွၤဧၢ ဃ့သကညးထီၣ်တၢ် ဒီးဆၢဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢဘၣ်မၤတီၢ်တၢ်ဟ့ၣ်မၤမၤတီၢ်တၢ်ဟ့ၣ်ကွံာ်ဖးဒီးဟ့ၣ်ခီဟ့ၣ်နီၤကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ပဒီးတၢ်မၢလီၤခံတီၤ လၢဘၣ်ထွဲဒီးပှၤလၢကညီတ့တၢ်မၢလီၤ အံၤလၢတၢ်မၢလီၤ ဘါထုကဖၣ်တၢ်မူထီၣ်က့ၤဒီးကမၤသးမနုၤကမ့ၢ်ဂ့ၤ ခရံာ်တၢ်အိၣ်ဖှိၣ်သ့ၣ်တဖၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သကညးထီၣ်တၢ်လၢကစၢ်သးဘိယွၤအိၣ် ဒီးပကွၢ်ဒီးတၢ်သးကညီၤဆူနၤ ကစၢ်သးဘိယွၤ တၢ်တလၢတပှဲၤဒၣ်တစီတဆှံဒ်အိၣ်ဒီးပှၤထီဘိလီၤ. ဘၣ်ဆၣ်ကစၢ်သးဘိယွၤဧၢ လၢနသွံၣ်အဃိပကစ့ၢ်ကီးက့ၤလံ ဒီးနဒုးန့ၢ်သါဃုာ်ပှၤတၢ်ဒီးပှၤန့ၢ်သါတၢ်ဖိသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကမၤကပူၤဒီးတၢ်မၤလိကစၢ်အကလုၢ်ကထါ ဆိၣ်ဂ့ၤယွၤပှၤမုၢ်လိၤလၢကစၢ်ခီၣ်ထံးမဲာ်ညါကိးဂၤဒဲး ဃုာ်ဒီးဟံၣ်ဖိဃီဖိ ဃုာ်ဒီးစုထံၣ်န့ၢ်တၢ်ဖံးတၢ်မၤ တနီၤမၤတၢ်လၢ KBC တၢ်ဆါဟံၣ် တနီၤမၤတၢ်လၢတရံးဒီဖဲ ဒီးတနီၤကစၢ်သးဘိယွၤဧၢ ဆိၣ်ဂ့ၤဒီးမၤမ့ၢ်ပှၤမၤပဒိၣ်တၢ်ဖံးတၢ်မၤ တနီၤကစၢ်သးဘိမ့ၢ်ပှၤသ့ၣ်တဖၣ်လၢမၤတၢ်လၢ ကစၢ်သးဘိယွၤဧၢ မၤတၢ်လၢ NGO တၢ်ဖံးတၢ်မၤ တနီၤမၤလၢ company သ့ၣ်တဖၣ် ဒီးတနီၤမၤလၢတၢ်ကရၢကရိသ့ၣ်တဖၣ်လီၤ. တၢ်ကစၢ်သးဘိဘါထုကဖၣ်တၢ်ခဲလၢာ်ကမ့ၢ်တၢ်ဟဲခီဖျိသးလၢနၤ အဒိၣ်ကတၢၢ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်သူၣ်ဘူၣ်သးလၢကစၢ်ခီၣ်ထံးမဲာ်ညါဒီးရ့ဒီးနၤအံၤ တမ့ၢ်လၢပတၢ်ဂ့ၤတၢ်ဝါအိၣ်လီၤဆီအဃိ ပဘါထုကဖၣ်ဒီးဃ့သကညး မ့ၢ်ခီမ့ၢ်ပှၤဂံၢ်စၢ်ဘါစၢ်လၢထိၣ်ကစၢ်လီၤသးလၢကစၢ်မဲာ်ညါလၢကစၢ်ကမၤပှဲၤက့ၤပတၢ်လိၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးတမံၤ ကစၢ်ကတဲာ်ကတီၤတၢ်လီၤ. ဆိၣ်ဒီးဝဲမ့ၢ်အဲၣ်တၢ်မၤမိၢ်စ့ၢ်ကီး ကအိၣ်ဆူၣ်အိၣ်ချ့က့ၤဂ့ၤဘၣ်ဘၣ် ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢချုးနံၣ်သးခုလၢတလါညါအံၤမ့ၢ်ဂ့ၤ နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး ပဆၢဂ့ၤဆၢဝါလီၤ. ကစၢ်သးဘိယွၤဧၢ ဃ့သကညးထီၣ်တၢ် ဒီးဘါထုကဖၣ်လၢတနံၤအံၤ ပဒီပုၢ်ဝဲၢ်လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးတၢ်မ့ၢ်တၢ်ပနာ်သပှၢ်ပှၢ်လီၤ. လၢသ့ၣ်တဖၣ်ဒ်ပဖီၣ်ဃာ်တသ့ဘၣ် ကစၢ်နမၤဖီၣ်ဃာ်န့ၢ်ပှၤဒီးယွၤပှၤမုၢ်လၢဘူၣ်သကိးဘါသကိးတၢ်ကမၤန့ၢ်ဒၣ် တကမၤန့ၢ်သါတၢ်ဂံၢ်တၢ်ဘါတကးဒံးဘၣ် ပအိၣ်စ့ၢ်ကီးဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်လၢဘူၣ်သကိးဘါသကိးတၢ်လၢဂီၤထၢၣ်လၢတၢ်ဘူၣ်တၢ်ဘါမၤစးထီၣ်လဲၤတၢ်ဒီးသိလ့ၣ်တနီၤထူစံးမၤဝဲမၤဆှၢဝဲတၢ်ဖံးတၢ်မၤ တနီၤမၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဟ့ၣ်ပှၤတၢ်ဆီၣ်လီၤသးလၢနတၢ်သးခုကစီၣ်တၢ်ဖံးတၢ်မၤအပူၤလၢတၢ်ဖံးတၢ်မၤကိးခါဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တရူးကွံာ်ပတၢ်ဂံၢ်စၢ်ဘါစၢ် သးကညီၤဒိကနၣ်ပတၢ်ဃ့သကညး ဒီးအဒိၣ်ကတၢၢ် ကစၢ်သးဘိယွၤဧၢ ခီဖျိလၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဃိန့ၣ် မ့ၢ်ဖိသ့ၣ်တဖၣ်လၢမၤလၤကပီၤနၤအါထီၣ်ဆူညါကွ့ၢ်ကွ့ၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ဃ့သကွံာ်ညါထီၣ်တၢ်လီၤ. ပဂံၢ်စၢ်ဘါစၢ်လီၤ. ဘၣ်ဆၣ်ကစၢ်ဧၢ, နတၢ်လၢတၢ်ပှဲၤအံၤ ကဒုးလၢထီၣ်ပှဲၤထီၣ်က့ၤပတၢ်ဂံၢ်စၢ်ဘါစၢ်, တမ့ၢ်လၢပဃိဘၣ် ခီဖျိကစၢ်အိၣ်ဒီးတၢ်အၢၣ်လီၤအလၢပှဲၤလၢစံးပာ် သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ် တၢ်ခဲလၢာ်လၢပလုၢ်ထီၣ်ကိးထီၣ်တၢ်သးကညီၤဆူနၤအံၤန့ၣ် ခီဖျိလၢခရံာ်ကစၢ်သးဘိယ့ၣ်ၡူးမ့ၢ်ဘါထုကဖၣ်အးလီၤတၢ်ခဲလၢာ်လၢယွၤအလၤကပီၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအီၤတနံၤအီၤန့ၣ် ဟ့ၣ်လီၤတၢ်ပှၤလၢအမုၢ်ဆါန့ၣ်တက့ၢ်. တၢ်လၢပကမၤဒ်ပျၢ်ပှၤကမၣ် ဒီးပှၤအသိးန့ၣ်တက့ၢ်. ဒုးလဲၤနပှၤဆူတၢ်လ့ပစီတက့ၢ်. မ့ၢ်ဆၢမုၢ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်စိတၢ်ကမီၤလၢလၢထီၣ်ပှဲၤထီၣ်ခီဖျိလၢခရံာ်အံၤန့ၣ် တနံၤညါအံၤလၢအတၢ်ဒုးလၢဒုးပှဲၤပှၤ အတၢ်မၤစီမၤဆှံပှၤ အတၢ်ဒုးကဲထီၣ်ပှၤလၢန့ၢ်သါဃုာ်တၢ်ဒီးအီၤ, ခီဖျိလၢအိၣ်ဘၣ်လၢကစၢ်တၢ်ကတဲာ်ကတီၤ လၢခရံာ်အပူၤပဝဲသ့ၣ်တဖၣ်ပကအိၣ်, ဒီးတနံၤအံၤအဝဲကမ့ၢ်တၢ်ဆှၢတၢ်, ဒီးကမ့ၢ်ပဂံၢ်ပဘါအဒိၣ်ကတၢၢ်အဝဲစ့ၢ်ကီး ပအိၣ်လၢကပအိၣ်လၢပပူၤ, ဒ်သိးယွၤအလၤကပီၤကအိၣ်ဖျါထီၣ် ယွၤအတၢ်ဆိၣ်ဂ့ၤဆိၣ်ဝါကဘိၣ်ဘံဘ့ၣ်ထံကီၢ်တဘ့ၣ်အံၤ ဃုာ်ဒီးယွၤအပှၤမုၢ်လၢဘူၣ်ထီၣ်ဘါထီၣ်ကစၢ်လၢသရိာ်စိမိၤလၢ Zoom န့ၣ် Facebook Live Stream လၢ YouTube ကိးဒံနီၢ်ဂၤဒဲးအလိၤ, ယွၤအတၢ်လၢတၢ်ပှဲၤကပၢၤက့ၤယွၤပှၤမုၣ်ကိးဂၤဒဲးအသူၣ်အသးဒီးမၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ် အဒိၣ်ကတၢၢ်တၢ်လၢတၢ်ပှဲၤလၢအိၣ်ဒီးကစၢ်အါန့ၢ်ဒံးတၢ်လၢပဃ့သ့အံၤန့ၣ်, ကလီၤဘၣ်လၢယွၤပှၤမုၣ်သ့ၣ်တဖၣ်အလိၤ မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တၢ်မူလၢပၢၤဒံးထံကလ့ၢ်ဒံးမဲာ်အသိးခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိး